ပစံးဘျုးဘၣ်ကစၢ်ယွၤ, ပတထံၣ်လီၤဘၣ်ပသးယံၤဒံးမးလံ, ယထံၣ်ဘၣ်သရၣ် Diamond ဒီးယသးခုလီၤ. တဂီၤညါယဘါထုကဖၣ်တၢ်လၢယဂီၢ် ယစံးဘျုးဘၣ်အီၤလီၤ. ယထံၣ်ဘၣ်စ့ၢ်ကီး မမ သရၣ်မုၣ်စၢ်လါ, အဝဲ စံၣ်တဲၤတဲလီၤတၢ်ဘၣ်ဃးဒီးနၣ်ရံၣ်အဂ့ၢ်, အဃိသတး ယသးတမုာ်, ယတဲ သရၣ်မုၣ်, နတပာ်ယၤလၢနဖိနလံၤဧါ, ပှၤဂၤနဟ့ၣ်ယၤနတဟ့ၣ်, ယလဲၤစံၣ်တဲၤအီၤပစၢ်, အနီၢ်ကစၢ်စ့ညံးမနုၤညါ, ဘၣ်ဆၣ်ဒီး ယမၤန့ၢ်ဘၣ်လံနၣ်ရံၣ်လၢထံဧါ, အဝဲန့ၣ်ယဘၣ်ဒုးတၢ်မနုၤညါ, ဘၣ်ဆၣ်တမံၤတမံၤပသးခုလီၤ. ဒီးပလဲၤတဲဘၣ်တၢ်ဂ့ၢ်ဒီး ပှၤနၢ်ဟူလၢ ကီၢ်အမဲရကၤ ပှၤသးတမုာ် ပှၤတဲဒၣ်တၢ်လၢသရၣ်စိရၤ ဟးဃ့တၢ်န့ၣ် ဘၣ်ကီဘၣ်ခဲမနုၤညါ ဒီးပှၤသူၣ်အိၣ်သးအိၣ် ပှၤဆှၢန့ၢ်ဘၣ်နၣ်ရံၣ် တၢ်ဘျုးလီၤနီၤ. ဒီးတနံၤညါအံၤနီၤ မ့ၢ်တၢ်မုၢ်နံၤလၢ ပက့ၤခံးလီၤဘၣ်ပသးအဃိသတး ယဲဒုးယသးခု အဂ့ၢ်ဒ်အံၤနီၤ, တၢ်လၢဟီၣ်ခိၣ်ချၢဒ်မ့ၢ်ဒၣ်တၢ်တစိၤတလီၢ်ဖိ, ဖဲပထံၣ်လီၤဘၣ်ပသးခါဒီး ပမၤလိဘၣ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်, ဒီးယထံၣ်ဘၣ်စ့ၢ်ကီးသရၣ်မုၣ်မူၡံအါ, ဒီးတထံၣ်ဘၣ်ယံာ်လံဘၣ်ဆၣ် တနံၤညါယထံၣ်ဘၣ် ဃံဃံလၤလၤအဃိသတးသးခုလီၤ. ဒီး နီၢ်နီၢ်တခီန့ၣ်ဒုး ယနၢ်ဟူဘၣ်တၢ်ကစီၣ် ဒီးယထံၣ်ဘၣ်သုလၢ ဂီၤခီကိးမုၢ်ဂီၤဒီး န့ၢ်ဂံၢ်န့ၢ်ဘါဝဲ ဝံၤဒီးတကးဒံးဘၣ်မ့ၢ်နီၤ, ခဲအံၤပထံၣ်ဘၣ်လီၤလီၤဆီဆီ editor သ့ၣ်တဖၣ် အဝဲပျးဃုာ်ဒီးပှၤကမျၢၢ်အဂီၢ်နီၤ, ပျးဝဲအဃိသတးဒီး ပထံၣ်ဘၣ်ဒီး မ့ၢ်တၢ်သးစဲ မ့ၢ်မ့ၢ်တၢ်ကမံခ့လဲၣ် မ့ၢ်မ့ၢ်တၢ်မဲာ်သးအိၣ်ဒ်လဲၣ် ပှၤဟးပျး တဘျီဘျီဒီး ပဘၣ်အိၣ်ဒီးတၢ်ပာ်သူၣ်ပာ်သးနီၤ, ဖဲဘၣ်ဆၣ်ခဲမ့ၢ်ပှၤကပျးဒံးအတဲတဘၣ်, တမံၤဂ့ၤတမံၤမ့ၢ်တၢ်သးခုလီၤ. 2024 ကလၢာ်ဘူးထီၣ်လံ, ဒ်သိး ပဝဲၢ်သရၣ်ဒ်အဝဲတဲသကိးဘၣ်နီၤ, တုၤလၢလါ November ကလၢာ်လံ, ဘူးထီၣ်လံ, အိၣ်တ့ၢ်ဒၣ်ထဲအနံၣ်အသီဖိတသီခံသီဒီး အိၣ်တ့ၢ်ဒၣ်လါ December တလါမ့ၢ်ဝံၤဒီး ကစၢ်ယွၤကဆှၢပှၤဆူ 2025 နံၣ် မ့ၢ်တၢ်သးခုလီၤ. ဒီးတလါညါအံၤမ့ၢ်လါ November အဃိသတးဒီး ပတဲဒၣ်ထဲ ခရံာ်ဖိဟံၣ်ဖိဃီဖိအဂ့ၢ်ဒီဒူၣ်လီၤ. ဒီးပကနၣ်ဒီး လၢလၢပှဲၤပှဲၤလီၤ. ဘၣ်ဆၣ် ယဲတဟါညါအံၤဒုး မ့ၢ်ယွၤအဘျုးအဖှိၣ်လီၤ. ယမၤန့ၢ်ဘၣ်တၢ်ခွဲးတၢ်ယာ် ယတတဲဝဲဒၣ် ခရံာ်ဖိအဟံၣ်ဖိဃီဖိလၢၤဘၣ်. ယကတဲဝဲဒၣ် တၢ်မၤလိအဂၤတခါ မ့ၢ်ဝဲဒၣ် အခိၣ်တီမ့ၢ်ဝဲဒၣ် ဖဲယမၤလိဖီဒ့ၣ်ညါ, ဖဲယမၤလိဖီဒ့ၣ်ညါ. တၢ်လၢဖီဒ့ၣ်ညါတခါအံၤန့ၣ် မ့ၢ်တၢ်တခါလၢအလီၤဆီ, ပမ့ၢ်ကွၢ်လၢလံာ်စီဆှံအပူၤန့ၣ် mention ဝဲဒၣ်အဘျီ 15 ဘျီညါ, အိၣ်ဝဲဒၣ် 15 ဘျီ ဘၣ်ဃးဒီးဖီဒ့ၣ်ညါအဂ့ၢ်အကျိၤန့ၣ်. လၢတၢ်န့ၣ်အဃိသတးဒီး ဖီတခါအံၤ တမ့ၢ်ဖီလၢအလုၢ်ဒိၣ်ပှ့ၤဒိၣ်ဘၣ်, မ့ၢ်အိၣ်ဒၣ်လၢပျီပူၤလီၤ. ဘၣ်ဆၣ်ဒီး ကစၢ်ယွၤပာ်လုၢ်ပာ်ပှ့ၤအီၤ လၢအကလုၢ်ကထါအပူၤဘၣ်ဆၣ် ပာ်ဖျါဝဲ 15 ဘျီညါ. ပမ့ၢ်ထံၣ်ဘၣ် ပှၤကူပှၤကညီတနီၤနီၤ ပှၤ mention အီၤတအါထဲန့ၣ်ဘၣ်. ဘၣ်ဆၣ်ဖီလၢအအိၣ်လၢတၢ်ပျီပူၤတဖီအံၤ ပမ့ၢ်ဘၣ်တဲန့ၣ် တၢ်လၢဖီဒ့ၣ်ညါန့ၣ် လၢအဝဲသ့ၣ်အထံအကီၢ်န့ၣ် အလွဲၢ်အိၣ်အကလုာ်ကလုာ်အကျါန့ၣ် scarlet ပှၤတဲဒၣ် ကြက်သွေးရောင်, ဖီတခါန့ၣ် မ့ၢ်ဖီလၢအအိၣ်ဒၣ်လၢဟီၣ်ခိၣ် ထူၣ်အီၤတသ့ထီဘၣ်, ပှၤတပာ်လုၢ်ပာ်ပှ့ၤဘၣ်, အဝဲမဲထီၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. နမ့ၢ်ထံၣ်လၢ ပျီပူၤဒီးအိၣ်အီၤလီၤ, နမ့ၢ်ထံၣ်လၢကစၢၢ်ကလိအကဆူၣ်လၢအအိၣ်အီၤလီၤ. တမ့ၢ်ဝဲဒၣ် ပှၤတပာ်လုၢ်ပာ်ပှ့ၤအီၤဒ်သိးဖိတၢ်ရှုၣ်သ့ၣ် ဒ်သိး orchid သ့ၣ်ဘၣ်, ဘၣ်ဆၣ်ဒီး ကစၢ်ယွၤဒုးပာ်လုၢ်ပာ်ပှ့ၤအီၤ ပှၤကိးလၢ ဖီဒ့ၣ်ညါန့ၣ် ပမ့ၢ်ကွၢ်ဒီး တမ့ၢ်ပှၤကညီအတၢ်ဘၣ်တ့ဘၣ်, မ့ၢ်ဒၣ်ကစၢ်ယွၤအတၢ်ဘၣ်တ့လီၤ တဲဒၣ်. ဒီး မ့ၢ်လၢကစၢ်ယွၤအတၢ်ဘၣ်တ့အဃိသတးဒီး ပမ့ၢ်ကွၢ်ဒီး စီဆှံဝဲဒၣ် တဲဒၣ်, စီဆှံဝဲဒၣ်. ဒီးခံမံၤတမံၤန့ၣ် ပထံၣ်ဘၣ်လၢအဝဲသ့ၣ်န့ၣ် ဃံလၤဝဲဒၣ်, beautiful တဲဒၣ်. နမ့ၢ်ကွၢ်မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်တုၤနမ့ၢ်ကွၢ်ထံၣ်ဘၣ် ဖီဒ့ၣ်ညါန့ၣ် အဝဲထုးန့ၢ်ပသး, မ့ၢ်ဒၣ်တၢ်ယိယိဖိ ဘၣ်ဆၣ်အဝဲထုးန့ၢ်ပသး, နကွၢ်အီၤတဘျီဒီး နသးမုာ်လီၤ. ဒီးအဝဲအလွဲၢ် ပမ့ၢ်ဘၣ်တဲန့ၣ် ဒ်သိးတၢ်အကူတၢ်အသိး, တၢ်တဖၣ်န့ၣ်မ့ၢ်ဝဲတၢ်လီၤလး, တနီၤနီၤအိၣ်ဝဲဒၣ်လၢ scarlet, တနီၤနီၤအိၣ်ဝဲဒၣ်လၢအဝါ, ဒီးတနီၤနီၤန့ၣ်အိၣ်စ့ၢ်ကီးလၢ လါဖိ, အလွဲၢ်အိၣ်အကလုာ်ကလုာ်လီၤ. မ့ၢ်ဘၣ်တဲန့ၣ်မ့ၢ်နီၤ, လၢတၢ်န့ၣ်အဃိသတးဒီး မ့ၢ်တၢ်တခါလၢအလီၤဆီစ့ၢ်ကီးလီၤ. ဒီးလီၤအဲၣ်စ့ၢ်ကီးလီၤ တဲဒၣ်, ပကွၢ်ဒီးပအဲၣ်အီၤ, ဒီးအဝဲမ့ၢ်ဝဲဒၣ်တၢ်ဘျုးတၢ်ဖှိၣ်တမံၤစ့ၢ်ကီးလီၤ. လၢတၢ်န့ၣ်အဃိသတး ဖီတခါအံၤ တမ့ၢ်ဖီလၢအပှ့ၤဒိၣ်ဘၣ်, တမ့ၢ်ဖီလၢပှၤပာ်လုၢ်ပာ်ပှ့ၤအီၤ, မ့ၢ်တအိၣ်ဒီးတၢ် အမံၤဟူတၢ်ဖျါ အိၣ်ဒီးတၢ်ဖျီၣ်စိဘၣ်ဆၣ် လံာ်စီဆှံအတၢ်ပာ်လုၢ်ပာ်ပှ့ၤအီၤဒီး ပာ်ဖျါဝဲဒၣ် 15 ဘျီလၢလံာ်စီဆှံအပူၤတဒၣ်. လၢတၢ်န့ၣ်အဃိသတးဒီး ပကမၤလိပဝဲဒၣ်အဝဲအဂ့ၢ်, မ့ၢ်ကပသးဝံၣ်တၢ်သးဝံၣ် ဖဲယမၤလိဖီဒ့ၣ်ညါ ပှၤလၢအကွဲးထါသးဝံၣ်မ့ၢ်ဝဲဒၣ် R. Roberts တဒၣ်. တၢ်လၢ R. Roberts တဂၤအံၤအဂ့ၢ်အကျိၤန့ၣ် ပဃုထံၣ်တသ့ၣ်ညါဘၣ်. အဝဲကွဲးဒၣ်ထါသးဝံၣ်တယုၢ်ဖိလီၤ. ဒီးဘၣ်ဆၣ်တၢ်သးဝံၣ်တယုၢ်အံၤန့ၣ် မ့ၢ်ဝဲဒၣ် အိၣ်ဝဲဒၣ်လၢ ဒ်သးဝံၣ်ကစၢ်ယွၤအပူၤန့ၣ် နီၣ်ဂံၢ် 99 တဒၣ်. အခီပညီန့ၣ် ပှၤမ့ၢ်စံၣ်လီၤဝဲဒၣ် ပှၤမ့ၢ်စံၣ်လီၤဝဲဒၣ် တၢ်သးဝံၣ်တယုၢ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 ်န့ၣ် လၢ အိၣ်လၢနီၣ်ဂံၢ် 99 အခီပညီန့ၣ် ဟဲထီၣ်အသးဆိဆိလီၤ. ဟဲထီၣ်အသးဆိဆိအဃိသတးဒီး မ့ၢ်ဝဲဒၣ် တၢ်သးဝံၣ်အဆိတယုၢ်စ့ၢ်ကီးလီၤတဒၣ်. တဲဝဲဒၣ် ဖဲယကွၢ်ဆိကမိၣ်ဖီဒ့ၣ်ညါတဒၣ်, မဲထီၣ်ဝဲစီဆှံဃံလၤ, ကူသိးဝဲလီၤလးဒီးလီၤအဲၣ်, ယနးပာ်တၢ်အံးကွၢ်ယၤတဒၣ်. ပှၤလၢအကွဲးထါသးဝံၣ်တဂၤအံၤန့ၣ် နီၢ်နီၢ်တခီဒိးသန့ၤလီၤအသးလၢလံာ်မးသဲ အဆၢဒိၣ် 6 အဆၢဖိ 27 ဒီးတုၤလၢ 29 န့ၣ်လီၤ. မ့ၢ်ဒၣ်ထူကလုၢ်ယွၤကထါလီၤ. ဘၣ်ဆၣ်ဒီး အဝဲကွဲးဝဲအဆူသ့ၣ်တဖၣ်န့ၣ် ဃံဃံလၤလၤလီၤ. လံာ်မဲာ်ဖျၢၣ်ထါလၢအဝဲကွဲးက့ၤဝဲ ဖးဒီးမုာ်ဝဲဒၣ် မုာ်နၤစ့ၢ်ကီးလီၤတဒၣ်. ဒီးပှၤလၢအကျိာ်ထံက့ၤဆူ ပှၤကညီကျိာ်ဒ်မ့ၢ်ဒၣ်ဖံဖုမ့ၢ်လီၤ. ပှၤသ့ၣ်ညါအါလီၤ. ဒီးဖံတဂၤအံၤ မ့ၢ်ပှၤတဂၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤဘၣ်ဃးဒီး တၢ်သးဝံၣ်မ့ၢ်နီၤ, အိၣ်ဒီးတၢ်လၢ်သ့ၣ်တဖၣ်. ကဲ ပလဲၤဆူမဲာ်ညါတတီၤ, ပကထံၣ်ဘၣ်လၢ တၢ်သးဝံၣ်တယုၢ်အတၢ်ကဲထီၣ်ဝဲဒၣ် အခီၣ်ထံးခီၣ်ဘိမ့ၢ်ဝဲဒၣ်လံာ်မးသဲအဆၢဒိၣ် 6 အဆၢဖိ 27 တုၤလၢ 29 ဒီး ပှၤပၢၤလီၢ်ဆ့ၣ်နီၤသရၣ်မုၣ်ဖီကဘိၣ် အဝဲဖးဝဲဝံၤလံ. ဘၣ်ဆၣ်ပကက့ၤဖးကဒီးတဘျီနီၤ, မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိဒီး ထုးထီၣ်ထီအယုၢ်အပျၢ်ဧိၤသ့တဂၤလဲၣ်. ဒီးဘၣ်မနုၤလၢသုဘၣ်ယိၣ်တၢ်လၢ သုကူသုသိးန့ၣ်အဂ့ၢ်လဲၣ်. တၢ်လၢဖီဒ့ၣ်ညါအိၣ်လၢပျီပူၤအံၤ မ့ၢ်အဒိၣ်ထီၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်တက့ၢ်. တဲဝဲ တမၤဘၣ်တၢ်ဘၣ်, တလ့ၣ်ဘၣ်တၢ်ဘၣ်. ဘၣ်ဆၣ်ဒီးယစံးဘၣ်သုလၢ စီၤၡလိၤမိၣ်အိၣ်ဒီးအဟုအကညီၤခဲလၢာ်န့ၣ် တကူတသိးဘၣ်ထဲသိးဖီဒ့ၣ်ညါအံၤနီတဖီၣ်ဘၣ်. ပထံၣ်ဘၣ်လၢ တၢ်တခါအံၤဒ်မ့ၢ်တၢ်လီၤဆီလီၤ. ယွၤအတၢ်ဘၣ်တ့ဒီးပှၤကညီတၢ်တ့ နထိၣ်သတြီၤတသ့. တၢ်လၢစီၤၡလိၤမိၣ်အကူအသိးဒုး ပကွၢ်ဒ်ဃံလၤအိၣ်ဒီးအကဟုကညီၤ, ဘၣ်ဆၣ်မ့ၢ်ဒၣ်ပှၤကညီအတၢ်မၤလီၤ. မ့မ့ၢ်ဖီဒ့ၣ်ညါဒုး မ့ၢ်ဝဲဒၣ်ကစၢ်ယွၤအတၢ်မၤ လၢတၢ်န့ၣ်အဃိသတး ပထိၣ်သတြီၤတသ့ဘၣ်. လံာ်စီဆှံပာ်ဖျါဝဲဒၣ်လၢ ထဲသိးဒီးဖီဒ့ၣ်ညါအံၤနီတဖီၣ်ဘၣ်. ဖီဒ့ၣ်ညါနီတဖီၣ်ဘၣ်လီၤ. ကစၢ်ခရံာ်ပာ်ဖျါဝဲဒၣ်လၢ ဖီဖိတဖီၣ်အတၢ်ကဲထီၣ်, အတၢ်ကဲထီၣ်ဝဲဒၣ်အဂ့ၢ်, ဒီးပမ့ၢ်ကွၢ်ဒ်မ့ၢ်ဒၣ်ယွၤအဘျုးလီၤတဒၣ်. အဝဲဒၣ်အိၣ်လၢပျီပူၤ အခီၣ်ထံးတဘီန့ၣ် တမ့ၢ်အိၣ်လၢဝ့ၢ်ပူၤဘၣ်, တမ့ၢ်အိၣ်လၢနီ, တမ့ၢ်အိၣ်ဝဲဒၣ်လၢစီၤပၤအခီၣ်ထံးဘၣ်, အိၣ်ဒၣ်လၢပျီပူၤလီၤ. မ့ၢ်ဒၣ်ပှၤပျီပူၤလီၤ. မ့ၢ်ခ့ခါဆၢကတီၢ် ပှၤကတဲလၢတၢ်စၢ်, အိၣ်ဒၣ်လၢပျီပူၤအစၢ်လီၤ. ခံမံၤတမံၤန့ၣ် ဒိၣ်ထီၣ်ဝဲဒၣ်လၢကစၢ်ယွၤအတၢ်ကဟုကယာ်, အဝဲဒိၣ်ထီၣ်မ့ၢ်တၢ်မၤတပာ်သူၣ်ပာ်သးဘၣ်, ဒိၣ်ထီၣ်ဒၣ်အတၢ်လီၤ. မ့ၢ်တၢ်မၤတလဲၤလူအီၤထံ, မ့ၢ်တၢ်မၤတလဲၤဟ့ၣ်အီၤဟီၣ်ခိၣ်သိ, မ့ၢ်ဘၣ်တဲန့ၣ် ဒိၣ်ထီၣ်ဒၣ်တၢ်လီၤ. ပှၤကကွၢ်ထွဲအီၤတအိၣ်နီတဂၤဘၣ်ဆၣ်, အဝဲဒိၣ်ထီၣ်ဒၣ်အတၢ်လီၤ. ဒီးမ့မ့ၢ်သၢဘီတဘီန့ၣ် ဃံလၤဝဲလၢကစၢ်ယွၤအတၢ်စိတၢ်ကမီၤအဃိ, ဖီတဖီအံၤ အဝဲဃံလၤဝဲဒၣ် မ့ၢ်ဒၣ်လၢကစၢ်ယွၤအတၢ်စိတၢ်ကမီၤအဃိသတးလီၤ. ဒီးမ့မ့ၢ်လွံၢ်ဒီး တမၤဘၣ်တၢ်ကီကီခဲခဲ, ဒ်သိးတၢ်ကူတၢ်သိးန့ၣ် ပကကူဘၣ်သိးဘၣ်အဂီၢ်န့ၣ် မ့ၢ်ဝဲဒၣ်ပဘၣ်မၤတၢ်, ပဘၣ်မၤတၢ်, ပဘၣ်လ့ၣ်တၢ်တဒၣ်, ပဘၣ်ထါတၢ်. ဘၣ်ဆၣ်မ့မ့ၢ်ဖီတဖီအံၤ တလိၣ်ဝဲဒ်သိး အကဃံလၤဝဲအဂီၢ် အတၢ်ကူတၢ်သိးကအိၣ်ဝဲအဂီၢ်န့ၣ် အဝဲတလိၣ်လၢကဘၣ်မၤတၢ်, တလ့ၣ်ဘၣ်စ့ၢ်ကီးဘဲအဂီၢ်ဘၣ်တဒၣ်. လၢတၢ်န့ၣ်အဃိသတး တမၤဘၣ်တၢ်, အိၣ်ဒၣ်ကဘၣ်ကနၣ်ဒၣ်ကစၢ်အကလုၢ်လီၤ. မ့မ့ၢ်ယဲၢ်ဘီတဘီန့ၣ် အတၢ်ကူတၢ်သိးန့ၣ် ဂ့ၤန့ၢ်ဒံးစီၤပၤ အတၢ်ကူတၢ်သိးလီၤတဒၣ်. လၢတၢ်န့ၣ်အဃိသတး တၢ်ယဲၢ်ဘီအံၤ အဝဲပာ်ဖျါဝဲဒၣ်ယွၤအဘျုးလၢ ဖီဒ့ၣ်ညါအလိၤ ဖီဖိခိၣ်လီၤမ့ၢ်နီၤ. ယထံၣ်ဘၣ် ပိာ်မုၣ်အိၣ်တဂၤ, ပိာ်မုၣ်တဂၤန့ၣ်မ့ၢ်ကိၣ်လးသူမုၣ်, အဝဲအိၣ်လၢကၠီၣ်တဂၤဒီး ဖဲန့ၣ်အခါ ပဖိသၣ်ယကအိၣ်ဒၣ်ဃိးနံၣ်အခါန့ၣ် ပလဲၤဂံၢ်ဘုလၢကၠီၣ်တဂၤအခါန့ၣ် ပထံၣ်ဘၣ် ကိၣ်လးသူမုၣ်တဂၤန့ၣ် ဂီၤခီန့ၣ် ဟဲထၢဝဲနွါအ့ၣ်, ဟဲထၢဝဲနွါအ့ၣ်ဒီး တၢ်လၢနလဲၤဂံၢ်ဘုနဘၣ်ခီၣ်ခံသီသၢသီကွၢ်လၢညါန့ၣ် တၢ်လၢအဝဲသ့ၣ် စဲးဖီကဟၣ်သ့ၣ်တဖၣ်န့ၣ် မၤတၢ် ဒီးပှၤဘၣ်လဲၤတၢနုာ်ပှၤဘု ဒီးပှၤဘၣ်ခီၣ် နဘၣ် မ့ၢ်တဲနဘၣ်ဂ့ၢ်လိာ်နသးဖးထီယိသးတဘျီဘျီ နဘၣ်ခီၣ်သၢသီလွံၢ်သီ ဝဲပခီၣ်ဘၣ် 10 သီအခါန့ၣ် ဂီၤခီန့ၣ် ဖဲန့ၣ်န့ၣ် ပှၤဟဲပာ်ဒီးပှၤကျီၢ်သ့ၣ်တဖၣ် ပှၤလ့ၣ်သ့ၣ်တဖၣ် ဘုလ့ၣ်သ့ၣ်တဖၣ် အဖီလာ်န့ၣ် ကျီၢ်သ့ၣ်တဖၣ်အ့ၣ်ဆါ ကိလးသုးမုၢ်ဖိတဂၤန့ၣ် အသးကအိၣ်စ့ၢ်ကီးဃိးနံၣ်ဒီး အဝဲတရဲၣ်ဃီဒီးပှၤလီၤ. ဂီၤခီဒီးအဝဲဟဲထၢဒၣ်နွါအ့ၣ်တခါန့ၣ် ကိးမုၢ်ဂီၤ ဒီး ယတဲအီၤ တၢ်ဝဲနကမၤမနုၤလဲၣ်. အဝဲတဲ နမ့ၢ်အဲၣ်ဒိးသ့ၣ်ညါဟဲပိာ်ယထံ ဒီးယလဲၤပိာ်ကိလးသုးမုၢ်ဖိတဂၤခံ ဒီးတုၤလၢအဟံၣ်န့ၣ် အဝဲန့ၣ် လၢအထၢန့ၢ်ဝဲဒၣ် နွါအ့ၣ်သ့ၣ်တဖၣ်န့ၣ် ဃါဃုာ်ဝဲဒီးဖံ ဒီးအဝဲသ့ၣ်ဒိဝဲ ဒိဝဲဒီး မၤဝဲဒၣ်ဒ်သိးအကဝီၤကဝီၤဒီး အဝဲသ့ၣ်မၤလိဃ့ဝဲ. ယတဲအဝဲန့ၣ်နမၤမနုၤလဲၣ်. အဝဲန့ၣ်န့ၣ်မ့ၢ် ပဆါအီၤသ့အီၤလီၤ တကးဒံးဘၣ် တၢ်ဝဲအံၤန့ၣ်ဘၣ် ပမၤမ့ၣ်အူမ့ၢ်နီၤ အဝဲ ပဆိကဲးအီၤဒီး အဝဲ ပဖီဝဲမ့ၢ်သ့ ကဲထီၣ်ဝဲဒၣ် တၢ်ဘျုးတၢ်ဖှိၣ် အဃိသတး ဂီၤခီဒီး အဝဲဘၣ်လူၤထၢဒၣ်နွါအ့ၣ်လီၤ. တၢ်လၢနွါအ့ၣ်လၢအပှ့ၤကလံၤတအိၣ်ဘၣ် အဝဲဘၣ်လူၤထၢကိးမုၢ်နံၤဒီး တုၤလၢ ဟဲက့ၤမၤဝဲတၢ်ဝဲန့ၣ်ဒီး ပာ်ဃာ်ဝဲ အမိၢ်အပၢ်သ့ၣ်တဖၣ်လဲၤဖံးလဲၤမၤတၢ် အဝဲဘၣ်ဆၣ်ဖဲသ့ဒီးမၤပဲာ်ပၢ်လီၤ. နကွၢ်ဒီးအခိၣ်တရူနၢ်တရူလီၤ အသးအိၣ်ဒၣ်ဃိးနံၣ်လီၤ တအိၣ်ဘၣ်ကၠိဘၣ်. ဒီးအဝဲထံၣ်ယၤဒီး ထဲယမၤဒီး မၤဝဲဒီးယကွၢ်ကွၢ်ဒီး အဝဲတဲဒၣ် နသးနၢမူကွၢ်ယစုဧါ, ဟ့ၣ်ယၤအစု, ကိလးသုးမုၢ်အစုဒီး တနၢမူဘူးနီတဘျီဘၣ်. ဖဲန့ၣ်အခါ ပှၤပိာ်မုၣ်စုလၢ ယမ့ၢ်ဒၣ် first kiss လီၤ. ယနၢမူဘၣ်အဆိကတၢၢ် ကိလးသုးမုၢ်အစု နၢထဲနွါအ့ၣ်လီၤ. မ့ၢ်ဘၣ်တဲန့ၣ် နၢဒၣ်ထဲနွါအ့ၣ်စိတဘီဒီး မၤတဘီလီၤ လၢဆံတဘီမၤတကဲလၢၤ. အဝဲတဲ နသးနၢမူကွၢ်ဘၣ်ယစုဘၣ်. ဘၣ်လံ တဲထဲန့ၣ်လၢပှဲၤလံ ပသ့ၣ်ညါဘၣ်လၢပှၤစုတခါအံၤ ဘၣ်မၤတၢ်နွါအ့ၣ် ဘၣ်လဲၤလီၢ်ဒၣ်နွါအ့ၣ်အဃိသတးဒီးတၢ် အစုန့ၣ်နၢဒၣ်ထဲနွါအ့ၣ် ဒီး ပလီၤဖးလီၤပသးလီၤ. မ့ၢ်ဘၣ်တဲန့ၣ် အဝဲန့ၣ် ခ့ၢ်မၤဝါ ခံသီတီၢ်ပူၤန့ၣ် အဝဲကိးလီၤတဲယၤ သးမံၤန့ၣ်မ့ၢ်ဝဲဒၣ်မၤလၤဒ့ဝံၤ အခီပညီန့ၣ် ဖီဖိလီၤ. ဖီဖိတဖီလီၤမး တၢ်လၢမၤလၤဒုးမ့ၢ်ဝဲဒၣ်ဖီ မ့မ့ၢ်ဒ့ဝံၤလီၤ မ့ၢ်ဝဲဒၣ်ကမ့ၢ်မင်းသမီးဧါ. အဝဲတဲလီၤအမံၤဒၣ်နီၢ်ကစၢ်ဒုးတလိုက်နီတစဲးဘၣ်. ပှၤမ့ၢ်ကိးလၢ နွါအ့ၣ်ဒ့ဝံၤမးကဟိဒံး ဘၣ်ဆၣ်တမံၤဂ့ၤတမံၤဂ့ၤဘၣ်နီၤ အဝဲ ခံသီတီၢ်ပူၤန့ၣ် ပတထံၣ်ဘၣ်အလုၢ်ဘၣ်အလုၢ်ထံဘၣ် ဘၣ်အၢဘၣ်သီလီၤ. ဘၣ်ဆၣ်ပမ့ၢ်ဒၣ်ဖိသၣ်ဒီး တၢ်ဂၤပဒိၣ်ပခ့ၣ်လီၤပသးဒီး အဝဲသံကွၢ်ယမံၤစ့ၢ်ကီးလီၤ. ဒီး ယဟဲက့ၤ တၢ်တခါယတသးပ့ၤနီၣ်နီတဘျီဘၣ် ယသ့ၣ်နီၣ်ကဒဲကဒဲလီၤကွၢ် ဘၣ်မနုၤတဲဘၣ် ခိၣ်လၢသုးမုၢ်ဒၣ်ဟဲအိၣ်ထီၣ်လၢယသးပူၤ ဒီး ယမ့ၢ်ထံၣ်ပှၤဖီၣ်နွါအ့ၣ်ဒီး ယသ့ၣ်နီၣ်ဒၣ်အဝဲလီၤ. ဘၣ်ဆၣ်ဒီး တၢ်ဘၣ်ထွဲဒုးတအိၣ်ဘၣ်မးနီၤ သုကဆိကမိၣ်ကမၣ်ဒီးပှၤ တၢ်ဘၣ်ထွဲဒုးတအိၣ်ဘၣ်. ဒီးကအိၣ်အနံၣ် 40 ယကဲထီၣ်ပှၤမၤတၢ်သးခုကစီၣ်လံ. ဖဲန့ၣ်အခါန့ၣ် လၢတလးန့ၣ် ပှၤကွဲယၤ ပှၤကွဲယၤ ပှၤတဲဒၣ် တဟါညါအံၤန့ၣ် Christmas အဆၢကတီၢ်နဘၣ်ဟဲဟ့ၣ်တၢ်ကစီၣ်လီၤ. ခိၣ်လၢသုဖုပှၢ်ယံၤဒၣ် ယတဲ အါ ယလဲၤဘၣ်ကဲနတၢ်လၢ 12 နၣ်ရံၣ် အတဲ တကးဒံးဘၣ်တနံၤညါအံၤန့ၣ် သးအမးဘၣ်ဆၣ်ကဟဲ India သးအမးဘၣ်ဆၣ်ကဟဲ အဃိသတး ပအဲၣ်ဒိးလၢနဟဲလီၤ. ပှၤကွဲယၤဒၣ်ကဲ ဘၣ်လဲၤလီၤ. 24 သီအမုၢ်နၤခီ ယလဲၤ တုၤလၢ 11 နၣ်ရံၣ်ဒီးပှၤဘါယွၤ မ့မ့ၢ်လၢဟါခီဒီးပှၤဂဲၤကလံၣ်လၢ အဝဲသ့ၣ်အတၢ်ဘါကၠိ ခရံာ်ဖိတၢ်ဘါကၠိလီၤ Methodist ကၠိ ဝဲဒၣ်အိၣ်ဒၣ်ထဲကိလၤသူလီၤ. ဒီဒူၣ်လီၤကိလၤသူလီၤ. ဖဲန့ၣ်အခါန့ၣ် ကိလၤသုးမုၢ်လွံၢ်ဂၤယဲၢ်ဂၤ အါ ဂဲၤကလံၣ်လၢတၢ်မဲာ်ညါတဝီဒီး အဝဲသ့ၣ်အကပၢၤအီၤထီၣ် ဒီးအဝဲသ့ၣ်မၤပသ့ၣ်အယံာ်မှံခါ ဘၣ်အံၤလၢတၢ်ကလုၢ်ကထါတၢ်ပျီပှၤကးတံာ်ဃာ်သရၢဝဲ တၢ်အသဝံတခါ အစိတခါ နၢဒၣ်တကိးလီၤ. ယဲယအိၣ်တၢ်ဖီခိၣ် ယကဘၣ်စံၣ်တဲၤတဲလီၤတၢ် ယဘၣ်ကိး ဖဲန့ၣ်အခါအံၤ ကိးညါဒံး ယဲယကိးဘၣ်ဆၣ် မ့မ့ၢ်သးမၤရၤအိၣ်လၢယကပၤ အဝဲဒၣ်တဲဒၣ် အိးထီၣ်ပဲတြီ အိးထီၣ်ပဲတြီ ပှၤတဲအီၤဒီး ဘၣ်မနုၤအဃိသတး ယတူၢ်တပှဲၤဘၣ်တဲ ကိလၤသုဆံဆ့နၤမၤတူၢ်ဝဲတပှဲၤ ယဲယကိးညါယနါစ့ကါ အဝဲသ့ၣ် အခးနၣ်ရံၣ်အိၣ်နါန့ၣ် အဝဲသ့ၣ်တဒၣ် တဘျီဒၣ် မ့ၢ်ဘၣ်တဲလၢအဖုၣ်န့ၣ်ဒီး အဝဲသ့ၣ်ဂဲၤကလံၣ်ဝံၤဒီး ပစံၣ်တဲၤတဲလီၤတၢ်ဝံၤ ဝံၤဒီးအဝဲသ့ၣ်ဒုးအီၣ်ပှၤတၢ် မုၢ်နၤခီတၢ်အီၣ် ပအီၣ်အခါန့ၣ် ကိလၤသုးမုၢ် မုၢ်ဘၣ်ယၤဟဲဆူၣ် အဝဲဟဲပိာ်ယပျိာ် အိၣ်ဟီၣ်ခိၣ်ချၢ ပှၤတပိာ်ယပျိာ်နီတဘျီ ပှၤပိာ်ယပျိာ်အတဂၤ ယကွၢ်လီၤ အိၣ်ကိလၤသုးမုၢ်ဒၣ် ဘီၣ်တဝီ အဝဲသ့ၣ်အတၢ်ကူတၢ်ကၤန့ၣ် အဝဲသ့ၣ်အဟၢဖၢန့ၣ်ပာ်ဖျါဝဲမ့ၢ်နီၤ အဟၢဖၢဖးသူန့ၣ်ဟဲထီၣ် ယတဲ နမ့ၢ်မတၤလဲၣ် အဝဲ ယသးတမုာ်ဘၣ် နသံကွၢ်ယၤဒ်န့ၣ်အဃိသတး ကိလၤသုးမုၢ်ဒၣ်ဟဲဆှၢယၤလီၤဝဲ ယတဲ တမ့ၢ်ဘၣ် ယတသ့ၣ်နီၣ်ဘၣ် နမံၤမတၤလဲၣ် နသးပ့ၤနီၣ်မၤသးဒ့ၣ်ဝံၤယၤ, အိ ယကွၢ်လီၤ အိ ယသ့ၣ်နီၣ်က့ၤ, ခဲအံၤကဲလီၤပှၤမူပှၤဘီၣ်ဘီၣ်တဂၤ, တကးဒံးဘၣ်ကဲလီၤစ့ၢ်ကီး ပှၤကဲဒိၣ်တဂၤစ့ၢ်ကီးလီၤ. အဝဲတဲဒၣ်မ့ၢ်ကန့ၣ် ပှၤလၢအဂဲၤကလံၤနွံဂၤန့ၣ်မ့ၢ်ဒၣ်သးဖိမုၣ်လီၤ. ပက့ၤထံၣ်ဘၣ်နၤခဲအံၤယသးခုလီၤ. အဝဲဟ့ၣ်ယၤဒီးယၤအစုဂၤဒီးတဲ နသးနဲမူယစုဒံးယၤ ဟးတသးပ့ၤနီၣ်ဝဲ. ဘၣ်မနုၤအဃိသးတဲတဘၣ် မ့ၢ်ထံၣ်ယၤအဲၣ်ဒိးထဲယနဲမူအစုတဘျီဒၣ်, ဒီးလၢပှၤကျါန့ၣ်ယတဲ တနဲမူလၢၤဘၣ်. တမ့ၢ်ဘၣ်နသးနဲမူကွၢ်ယစုအခဲအံၤ နဲမူကွၢ် လၢညါန့ၣ် နတဲယစုန့ၣ် နနဲမူတမုာ်ဘၣ်, ခဲအံၤနသးနဲမူဧါ, ဒီးယတဲ, ဒီး တဟုတ်ဘၣ်လၢယတဲ, တၢ်ခဲခါဒီးနအိၣ်ဒီးနဖိနဝၤဒီး ပကနဲမူနစုန့ၣ် တကဲဘၣ်, တန့ၢ်ဘၣ်နဲမူအတဲလီၤ. လၢပှၤမဲာ်ညါလၢယဘၣ်နဲမူကွၢ်, ယလဲၤနဲမူဧါ, ယဆိကမိၣ်ဒၣ်ကနဲအုၣ်နွါအ့ၣ်လီၤ, ဘၣ်ဆၣ်ခဲအံၤတနဲအုၣ်နွါအ့ၣ်လၢၤနၤ. ပှၤစုတခါအံၤလီၤဆီ အတၢ်နဲမူကဲထီၣ်အသးလၢအသီတမံၤလၢာ်, ယတဲတၢ်နဲတခါအံၤတမ့ၢ်နွါအ့ၣ်အစိနၤ, မနုၤလဲၣ်ယတဲတဘၣ်, အဝဲတဲအ joke မ့ၢ်အစိတဒၣ်, ဘၣ်မနုၤလဲၣ်, လၢညါန့ၣ်တဲဒၣ် ယအဲၣ်ဒိးတဲပျးနၤယတၢ်လဲၤခီဖျိ, ဖဲန့ၣ်အခါန့ၣ် ယထံၣ်လီၤဒၣ်နနၤဖဲယသးအိၣ် 8 နံၣ်, ဘၣ်ဆၣ်တုၤလၢ ယ စိတ်ဝင်စား ဝဲဒၣ်နၤဘၣ်, တဲဝဲဒၣ်လၢ တမ့ၢ်လၢယၤဘၣ်, လၢယကစၢ်ယွၤဘၣ်. အဝဲသံကွၢ်ယၤ နမ့ၢ်မတၤလဲၣ်, ယတဲယမ့ၢ်ပှၤခရံာ်ဖိအဃိသတးဒီး အဝဲန့ၣ် အနၢ်ပူၤန့ၣ်အိၣ်လၢပှၤခရံာ်ဖိဒီး တုၤလၢအသးအိၣ်အနံၣ် 10 န့ၣ် ထံၣ်ဝဲဒၣ်ပှၤခရံာ်ဖိသရၣ်တဂၤ ဟဲစံၣ်တဲၤတဲလီၤတၢ်လၢအဝဲသ့ၣ်အသဝီ, အဝဲလဲၤဒိကနၣ်ဝဲဒၣ်, လဲၤဒိကနၣ်ဝဲဒၣ် သံကွၢ်ဝဲဒၣ်, အခဲအံၤန့ၣ် သရၣ်တဂၤန့ၣ် အအုၣ်အသး စးထီၣ်လၢယမါန့ၣ်ခရံာ်န့ၣ် ကစၢ်ယွၤန့ၣ်ဟံးန့ၢ်ဘူၣ်ဒါခဲလၢာ်, လၢတၢ်န့ၣ်အဃိသတးဒီး ယတဖီၣ်ယတယာ်ဘၣ်, ယတဘၣ်ကီဘၣ်ခဲဘၣ်, ကစၢ်ယွၤဟံးန့ၢ်မူဒါခဲလၢာ်. အဝဲတဲတၢ်ဒ်န့ၣ်တဘျီဒီး ဘၣ်သူၣ်ဘၣ်သးယၤ ယလဲၤထံကီၢ် သရၣ်နတဲတၢ်နီၢ်ကီၢ်ဧါ, နီၢ်ကီၢ်လီၤ. မ့ၢ်တဲဒ်န့ၣ် ယဲ ယမ့ၢ်နာ်ကစၢ်ခရံာ်န့ၣ် နကစၢ်န့ၣ် နကစၢ်ကဟုကယာ်ယၤ ကကွၢ်ယၤ, အိ အတဲဒၣ် စိတ်ချ, အဝဲန့ၣ် အဲၣ်ဒိးလၢ ယနၢ်ဟူဘၣ်ဘျီ ကစၢ်ယွၤကလုၢ်ကထါအါအဃိသတး အဝဲ အုၣ်လီၤအၢၣ်လီၤဝဲကကနန အမါခံဝဲကကနန အဃိသတးဒီး လီၢ်ခံန့ၣ် မ့ၢ်ဘၣ်တဲလၢအဖုၣ်န့ၣ် အဝဲန့ၣ်က့ၤကဲထီၣ်ပှၤခရံာ်ဖိ, အဲၣ်ဒိးပလၢၢ်ကွၢ်ဒၣ်ကစၢ်ယွၤ, ကစၢ်ယွၤတဂၤအံၤန့ၣ် တုၤန ပနာ်အီၤ တုၤပပာ်ဂံၢ်ပာ်ဘါအီၤန့ၣ် မ့ၢ်ကစၢ်တဂၤလၢ မၤဘျုးမၤဖှိၣ်ပှၤကစီဒီဧါ, မ့ၢ်ကဟုကယာ်ပှၤကစီဒီဧါ, အဲၣ်ဒိးမၤကွၢ်ဒီးစးထီၣ်လၢအဝဲ သ့ၣ်ညါလီၤအသးဒီးသရၣ်ဝဲန့ၣ် ဒီးအဝဲ သ့ၣ်ညါလီၤအသးဒီးကစၢ်ခရံာ်ဒီး အဝဲအသးသမူအတၢ်အိၣ်တၢ်ဆိးန့ၣ် ဆီတလဲလီၤအသးလီၤ တဲဒၣ်. လၢညါန့ၣ် သးမ့ၢ်ဒၣ်ပှၤဟးထၢနွါအ့ၣ်လီၤ. ဘၣ်ဆၣ်ခဲအံၤသးတထၢဘၣ်နွါအ့ၣ်လၢၤဘၣ်. အခဲအံၤနထံၣ်ဧါ, ယဟံၣ်, အခဲအံၤနထံၣ်ဧါ, ယတၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ် အဝဲကမ့ၢ် ပှၤတဂၤဖိၣ်စၢၤမုၣ်တဂၤစ့ၢ်ကီးလီၤ. တကးဒံးဘၣ် အဖိလံၤသရၣ်နာ်ခရံာ်တဘျီဒီး မၤ Christmas တဘျီ သူၣ်ခုသးခုလီၤ တဲဒၣ်. စးထီၣ်လၢယမါန့ၣ် ခရံာ်အလီၢ်ခံန့ၣ် တၢ်ခဲလၢာ်ဆီတလဲအသး, ယတဒဲဘၣ်လၢ နွါအ့ၣ်လၢၤဘၣ်. ဒီးယတဲအီၤခဲအံၤနဒဲမလဲၣ်. အဝဲတဲဒၣ်ခဲအံၤန့ၣ် သးအိးထီၣ် company တခါဒီး ကိၣ်လါသုမုၣ်တဂၤ ဒီးတသ့လံာ်သ့စးမၤလၢ company ဃီ, ယတဲနမၤ company မလဲၣ်. အခဲအံၤန့ၣ်ဒီး ယဖိယလံၤသ့ၣ်တဖၣ်ဒီးပဝဲသ့ၣ်တဖၣ် ပဒဲဝဲဒၣ်ပလးတၢ်တဲဒၣ်. လၢညါန့ၣ် ဒဲနွါအ့ၣ် အခဲဒဲပလးတၢ် ဒဲပလးတၢ်ဝဲဒီး အဝဲသ့ၣ်မၤဘိၣ်ဝဲဒီး ဆှၢဝဲဒၣ်ဆူ shopping mall လၢ ကုန်တိုက် လၢန့ၣ်ဒီး လၢ ကုန်တိုက် လၢဝ့ၢ်တကူၣ်ခဲလၢာ်န့ၣ်အိၣ်ဒၣ်ထဲ သးဝဲသ့ၣ်သးပလးတၢ်လီၤ. ကိးညါဒ်ယတပှ့ၤအီၤဘၣ်ပှၤပလးတၢ်တခါ. အခီပညီန့ၣ် လၢညါဒုးဘၣ်ဒဲနွါအ့ၣ် အခဲဒဲဘၣ်လၢပလးတၢ်အတၢ် ကဲထီၣ်သးကစၢ်ယွၤဟ့ၣ်သးသး promotion အဝဲသူၣ်မံသးမံလီၤနၤ. လၢတၢ်န့ၣ်အဃိသတးဒီး ပှၤတဂၤအံၤမ့ၢ်ဒၣ် ပှၤအိၣ်လၢခိကလီၤ, ပှၤစုနၢလၢနွါအ့ၣ်လီၤ, ဘၣ်ဆၣ်ကစၢ်ယွၤကွၢ်အီၤ ဒ်သိးဖီဒ့ၣ်ညါတဖီအသိးလီၤ. မ့မ့ၢ်လၢ verse 2 န့ၣ် ပမ့ၢ်လဲၤဆူမဲာ်ညါန့ၣ် ပကထံၣ်ဘၣ်ဝဲဒၣ် လံာ်သးဝံၣ်ပာ်ဖျါဒၣ် တၢ်ဝံဃၢဆူခရံာ်ကဟ့ၣ်လီၤ. အဝဲအံးက့ၤကွၢ်က့ၤယၤ, တၢ်အၢတၢ်မၤကွၢ်မ့ၢ်ဘၣ်ယၤ, ယ့ၣ်ၡူးမ့ၢ်ယဂံၢ်ယဘါ. ပမ့ၢ်ပှၤကညီဒီး ပအိၣ်ဒီးတၢ်ဝံဃၢလီၤ. တၢ်အိၣ်တၢ်ဆိးမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤန့ၣ် ပဘၣ်ကွၢ်ဆၢၣ်မဲာ်လီၤ. ပယီၤတဲဒၣ်လၢ စားဝတ်နေရေး လီၤ. မ့ၢ်တၢ်ကီတၢ်ခဲစ့ၢ်ကီးလီၤ. ဘၣ်မနုၤလဲၣ်, လၢနပမိၢ်ပပၢ်အစိၤ စးထီၣ်လၢနမိၢ်နီၢ်အံၣ်အူ ဒီးပပၢ်စီၤအၤဒၣ်အစိၤန့ၣ် ကစၢ်ယွၤ ဒုးကဲထီၣ်ဝဲတၢ်ဆူၣ်တၢ်မဲလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အဃိသတးဒီး ပထံၣ်ဘၣ်တၢ်ကီတၢ်ခဲစ့ၢ်ကီးလီၤ. ဘၣ်ဆၣ်ဒီး ပမ့ၢ်ဘၣ်ကွၢ်ဆၢၣ်မဲာ်တၢ်တမံၤဂ့ၤတမံၤဂ့ၤန့ၣ် ပသ့ၣ်ညါဘၣ်လၢကစၢ်ယွၤအိၣ်ဒီးပှၤ, ကစၢ်ယွၤလၢအမၤစၢၤပှၤ. ထါစံးထီၣ်ပတြၢၤ 41 အဆၢဖိ 6 စံးဝဲဒၣ်, ယွၤမ့ၢ်ပတၢ်ပူၤဖျဲးအလီၢ်လီၤ. ယွၤမ့ၢ်စ့ၢ်ကီးပဂံၢ်ပဘါလီၤ. ယွၤမ့ၢ်စ့ၢ်ကီး တၢ်မၤစၢၤပှၤလၢတၢ်ကိၢ်တၢ်ဂီၤအခါန့ၣ်လီၤ. မ့မ့ၢ်လၢ ယွၤအတၢ်ပာ်ဖျါဒ် မ့ၢ်ဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ပိာ်မုၣ်တဂၤ အိၣ်လၢအ့စ့ၣ်လီၤ. မ့ၢ်ပှၤတဂၤလၢ အသးဝံၣ်တၢ် ဟးသးဝံၣ်တၢ် တၢ်လီၢ်တတီၤဒီးတတီၤ အိၣ်လၢ ဆီကီၢ် မ့ၢ်ဆီမုၣ်ဖိလီၤ. ဘၣ်ဆၣ်ဒီး အဝဲ အတၢ်ကီတၢ်ခဲတမံၤန့ၣ် ဟံၣ်တအိၣ်နီၤ. ပှၤန့ၣ်ဘၣ်လဲၤငါအိၣ်ပှၤဟံၣ်ဖဲန့ၣ်တဖျၢၣ် လၢန့ၣ်တဖျၢၣ် လၢန့ၣ်တဖျၢၣ်, တဘျီတၢ်ကီတၢ်ခဲလီၤ. မ့ၢ်ဒၣ်မုၣ်ကနီၤဖိလီၤ. အဝဲအဲၣ်ဒိးကဲထီၣ်ဝဲဒၣ်ပှၤသးဝံၣ်တၢ်စဲးနီၤတဂၤအဃိသတး အဝဲဂုာ်လီၤဟဲ ဟဲလီၤလၢဝ့ၢ်တကူၣ်ထဲတဂၤလီၤ. ဟးတိလီၤ. လၢန့ၣ် ပှၤမ့ၢ်လိၣ်ဘၣ်တၢ်သးဝံၣ် လဲၤသးဝံၣ်တၢ်လီၤ. အဲၣ်ဒိးမၤထီၣ်ဝဲအ VCD အဝဲကျဲးစၢးဝဲလၢာ်သူၣ်လၢာ်သးလီၤ. ပကွၢ်ပတုၤလၢဃဲၤလီၤကျိလီၤလီၤ. အဝဲဟ့ၣ်လီၤသးလီၤ. ဘၣ်ဆၣ်ကအိၣ်တၢ်လီၢ်တအိၣ်ဘၣ် ကျိၣ်စ့တလၢတပှဲၤဘၣ်သး ပှ့ၤဟံၣ်တန့ၢ်ဘၣ် ဟးငါအိၣ်တၢ်လၢပှၤဟံၣ်တဖျၢၣ်တဖျၢၣ်တဖျၢၣ်. လၢတၢ်န့ၣ်အဃိသတးဒီး မ့ၢ်တၢ်ကီတၢ်ခဲ ထံၣ်ယၤတဲဒၣ်အဖု ဘါထုကဖၣ်တၢ်လၢယကမၤန့ၢ်ဟံၣ်တဘျီ တၢ်တခါတၢ်ကီ နကွၢ် နဘၣ်တဲလၢနၤယၤတၢ်မး ယဟံၣ်တအိၣ်, ဖဲန့ၣ်အခါန့ၣ် ယဟံၣ်တအိၣ်စ့ၢ်ကီး ဘၣ်ဆၣ်အဝဲတဲဒၣ် ယနာ်လၢကစၢ်ယွၤကဟ့ၣ်ယၤဟံၣ် နမ့ၢ်ဘါထုကဖၣ်တၢ်န့ၣ် ယကမၤန့ၢ်လီၤ. ယတဲနနာ်နီၢ်ကီၢ်လၢ် နာ်နီၢ်ကီၢ်လီၤ. အဝဲဒ်နာ်ယဲဒ်ယတနာ် ဘၣ်မနုၤလဲၣ်ဆို ယကွၢ်ဒီး အဝဲသးဝံၣ်တၢ်အီၤဒီး တသ့မုာ်အီၤဘၣ် မ့ၢ်ဘၣ်တဲန့ၣ် တမ့ၢ်လၢ first class အီၤဘၣ်. အမံၤဟူသၣ်ဖျါအီၤတအိၣ်ဒံးဘၣ် တအိၣ်စ့ၢ်ကီးဘၣ်. ဘၣ်ဆၣ်ဒီး မ့ၢ်လၢအဝါသနာ မ့ၢ်လၢအတၢ်သးဆူၣ်အဃိသတးဒီး အဝဲဟးသးဝံၣ်တၢ်လီၤ. ဒီးနဟးဒိးလဲအီၣ်ပှၤဟံၣ်န့ၣ် တမ့ၢ်တၢ်အညီဘၣ်မး နဘၣ်ဟ့ၣ်စပီၣ်တဘျီဘျီဒီး ပှၤမ့ၢ်တသးတမံတမုာ်ဒီး ပှၤမၢနဟးနဘၣ်ဟးထီၣ်န့ၣ် ဖဲန့ၣ်အခါ အဝဲသးလီၤကိၢ်ဘၣ်အံၤ သးလီၤဟံၣ်လၢအဝဲကမၤန့ၢ်ဝဲ တဘျီဃီဒီး ကဲမၤတဘၣ် နမ့ၢ်နာ်ထဲန့ၣ်ဒီး ပကဘါထုကဖၣ်လီၤ. ပဘါထုကဖၣ်လီၤ. တုၤလၢပဘါထုကဖၣ်တၢ်အခါန့ၣ်ဒီး ပထံၣ်ဘၣ်လၢ ကအိၣ်တသီခံသီ တနွံခံနွံ တလါခံလါ အဝဲလဲၤဒိးလဲဝဲဒၣ်ဟံၣ်တဖျၢၣ်, ဟံၣ်တဖျၢၣ်န့ၣ် အိၣ်ဒီး ဖိသၣ်ခွါတဂၤမ့ၢ်နီၤ, ဖိသၣ်ခွါတဂၤ အဝဲလဲၤငါအိၣ်ပှၤဟံၣ် ဒီး တယံာ်တမီၣ်ဒီး အဲၣ်လီၤသးလၢပှၤဖိခွါဒီး ယံာ်ယံာ်ဒီး အဝဲကွဲထီၣ်ယၤ, အဖိ သးကဖျီသးသး, နလဲၤဖျီ အဝဲမၤန့ၢ်အဝၤတကး မၤန့ၢ်ဃုာ်ဒီးဟံၣ်, ဘၣ်မနုၤလဲၣ် အမံၤပှၢ်န့ၣ် အသးပှၢ်ကသံလီၤဒီး ပှၤကွၢ်အီၤတအိၣ်, တဘျီဒီး အဝဲမၤန့ၢ်အိၣ်ပာ်အ့ၣ်ပာ်ဖဲတဘျီဃီ, အဝဲစံးဘျုးဝဲဒၣ်, တၢ်လၢကစၢ်ယွၤအဂ့ၤလီၤ, ယဃ့ယၤထဲဟံၣ် ဟ့ၣ်ဃုာ်ယၤလၢယဝၤ, ဟ့ၣ်ဃုာ်ဒီးယမံၤပှၢ်, တၢ်ဟ့ၣ်ယၤအါမးလီၤ, အဝဲသးခု, ဒီးမ့ၢ်တၢ်ဒိးစ့ၢ်ကီးလီၤ. ကဲပလဲၤဆူမဲာ်ညါန့ၣ် ပအိၣ်ဒီးတၢ်ဝံကိးဂၤဒဲးလီၤ, တၢ်ဝံကိးဂၤဒဲးလီၤ. ဒီးပအိၣ်ဒီးတၢ်သးလီၤဘှါစ့ၢ်ကီးလီၤ. ကစၢ်ခရံာ်မၢပဟဲဆူအအိၣ်ဒီး အဝဲမ့ၢ်ပှၤလၢအမၤစၢၤပှၤသ့လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤ အယုၢ် 103 အဆၢဖိ 3 ဒီးတုၤလၢ 5 န့ၣ် ယွၤအတၢ်မၤဂ့ၤတဖၣ်ပထံၣ်ဘၣ်ပဝဲလီၤ. အခီၣ်ထံးတဘီန့ၣ် မ့ၢ်ပှၤလၢအပျၢ်နတၢ်သရူးကမၣ်တဒၣ်, ခံမံၤတမံၤန့ၣ် မ့ၢ်ပှၤလၢအမၤဘျါက့ၤနတၢ်ဆူးတၢ်ဆါလီၤ. သၢမံၤတမံၤမ့ၢ်ပှၤလၢအပှ့ၤက့ၤနသးသမူ, ဒီးလွံၢ်မံၤတမံၤန့ၣ် မ့ၢ်ပှၤလၢအဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်တဒၣ်. မ့မ့ၢ်ယဲၢ်ဘီတဘီန့ၣ် မ့ၢ်ပှၤလၢအဒုးကူၣ်ထီၣ်နၤလၢတၢ်သူၣ်အိၣ်သးအိၣ်အခိတလုာ်, ဒီးအကတၢၢ်တဘီ, ဃုဘီတဘီန့ၣ် မ့ၢ်ပှၤလၢအဒုးမံသူၣ်မံသးလၢနထးခိၣ်လၢတၢ်ဂ့ၤ, ဒီးအကတၢၢ်တဘီန့ၣ် မ့ၢ်ပှၤလၢအဒုးဖိသၣ်ခွါထီၣ်က့ၤနၤဒီး ကဒီးဒ်လံာ်အိၣ်တြၤအိၣ်အသိးလီၤ. ဒီးမ့ၢ်ဒၣ်ယွၤအတၢ်မၤဂ့ၤတဖၣ် ပမ့ၢ်ဂံၢ်ထီၣ်ဒွးထီၣ် တဘျီဘျီဒီး ပတဲပကမၤတၢ်စံးဘျုးစံးဖှိၣ်လီၤ. လၢအဂ့ၢ်မနုၤမနုၤဒီး ပှၤမ့ၢ်သံကွၢ် ကဲတခဲအံၤပကဘါယွၤလီၤ, သုတၢ်စံးဘျုးစံးဖှိၣ် မ့ၢ်အဂ့ၢ်မနုၤလဲၣ်ဒီး တဲက့ၤတဘၣ်အိၣ်ဂီၢ်လီၤ. ဘၣ်ဆၣ်ဒီး ပထံၣ်ဘၣ်လၢတၢ်လီၤတံၢ်လီၤဆဲးအိၣ်ဝဲဒၣ်လၢ လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 3 တုၤလၢ 5 န့ၣ် ဘၣ်မနုၤပဘၣ်စံးထီၣ်ပတြၢၤကစၢ်ယွၤလဲၣ်. ဘၣ်မနုၤဘၣ်စံးထီၣ်ပတြၢၤ အိၣ်ဒီးအဂ့ၢ်အဘိသ့ၣ်တဖၣ် မ့ၢ်ပှၤလၢအဒုးဖိသၣ်ခွါထီၣ်က့ၤပှၤ ဒီးဒ်လံာ်အိၣ်တြၤအိၣ်အသိးလီၤ. ပလဲၤဆူဘိၣ်ကလ့အလၣ်ခီန့ၣ်, ဘိၣ်ကလ့အလၣ်ခီန့ၣ် ပှၤကိးဒၣ်သးဘီအိၣ်ဝဲတဝီတဖျၢၣ်, တဝီတဖျၢၣ်န့ၣ် ပှၤလၢ ကဲတၢ်အိၣ်ဖှိၣ်သရၣ်ဖဲန့ၣ်န့ၣ် အသးအိၣ် 92 နံၣ်, အသးအိၣ် 92 နံၣ်ဒီး လီၤဆီပှၤတဂၤအံၤ, အိၣ် 29 နံၣ်ဘၣ်ဆၣ် အဝဲတအိၣ်လၢလီၢ်မံခိၣ်ဘၣ်, စံးထီၣ်ဝဲဒၣ်ကံၣ်ထါ ဟဲလၢမဲာ်ညါဒီးသးဝံၣ်တၢ်, တၢ်လၢပှၤသးဝံၣ် praise လီၤန့ၣ် တၢ်ကီတၢ်ခဲမနုၤယၤ ဖိဒံဖိသၣ် မၤဂံၢ်ဆူၣ်ဘါဆူၣ်သးဝံၣ်, ဘၣ်ဆၣ်အဝဲနာ်က့သးဝံၣ်နၤ အဝဲတီခိၣ်ရိၣ်မဲသးဝံၣ်ဝဲဒၣ် praise song သၢယုၢ် ဒီးမၤန့ၢ်အလိာ်ခဲလၢာ်, ဖဲန့ၣ်အံၣ်ဒီးအဖိလံၤလၢ ဟါနသးဝံၣ် alto တလိၤ မနုၤ အဝဲတဲဝဲဒီးမၤလိာ်က့ၤဝဲ, ယကွၢ်ဒီးအ့ၣ်လၢ အဝဲတၢ်တဘှံးသးယဲ ယကွၢ်တၢ်ဘှံးသးယဘၣ်အိၣ်ထဲထံကဒဲကဒဲလီၤ. အခီပညီန့ၣ် ပှၤတဂၤအိၣ်ဒီးတၢ်သူၣ်စၢ် အိၣ် 92 နံၣ်ဝဲ အမဲဒုတအိၣ်နီတဘျီ, ကူလီဖဲၣ်ဒီးကၤဆ့ကၤအီၤတလိၤတဃီၤလၢ အမါတအိၣ်ဒီး အမါစူးကွံာ်အသးဒီး မ့ၢ်ဘၣ်တဲန့ၣ်ဒီး လၢတၢ်အိၣ်ဖှိၣ်အပူၤန့ၣ် စံၣ်တဲၤတဲလီၤတၢ်အီၤဒီးအဝဲလီၤ. ဒီးသးဝံၣ်တၢ်အီၤဒီးအဝဲလီၤ. အဝဲ ဒီးပှၤမ့ၢ်ကွဲလၢတၢ်အိၣ်ဖှိၣ်အဂၤလၢလဲၤသးဝံၣ်တၢ် ဒ်သိးကဝီၤတၢ်မၤလိတၢ်အီၤလၢ အဝဲလဲၤသးဝံၣ်တၢ် 92 နံၣ်လံကွၢ် တအိၣ်ဂၢၢ်ဒံး လဲၤသးဝံၣ်တၢ်ဖဲလီၤ. ဒီးယတဲအီၤ ဟါ နၤတဂၤနအိၣ်ဆူၣ်အိၣ်ချ့ ကနၣ်လီၤ နမၤဒ်လဲၣ်. အိၣ်ဝဲပဘါထုကဖၣ်တၢ်လၢစးလီၤယထီၣ်ပှၢ်ဒၣ်န့ၣ် ယဘါထုကဖၣ် ယသးဝံၣ်စံးထီၣ်ပတြၢၤကစၢ်ယွၤလီၤ. ယသ့ၣ်ညါလၢကစၢ်ယွၤတဂၤန့ၣ် အဝဲ မၤဝဲဒၣ် ဒုးဖိသၣ်ခွါထီၣ်ယၤသ့တဒၣ် အဝဲတဲဒီး မ့ၢ်အီၤလီၤ. အဝဲအမါန့ၣ်အသးပှၢ်န့ၣ် အဃိသတးဒီး မ့ၢ်အိၣ်ခဲဒုးကအိၣ် 93 နံၣ် ဘၣ်ဆၣ်ဖဲ 87 နံၣ်န့ၣ် ကစၢ်ယွၤကိးက့ၤအီၤ. အဝဲသ့ၣ်အမါန့ၣ်မ့ၢ်ဒၣ်ပှၤအဃဲၤသံတဂၤလီၤ. အဝဲဘၣ်ဆၣ်တမ့ၢ်ပှၤအဒိၣ်ဒိၣ်ဘၣ် ပှၤအဃဲၤဃဲၤလီၤ. နကွၢ်ဒီးအိၣ်ဒၣ်ပှၤဆံးဆံးဖိခံဂၤ ဘၣ်ဆၣ်အဝဲသ့ၣ်ခံဂၤန့ၣ် တုၤလၢအဖျီအသးန့ၣ် သရၣ်တဲအီၤ ကဲခဲအံၤသုခံဂၤသုအိၣ်ဃုာ်လံ, သုသးလီၤမနုၤလဲၣ်, သုသးလီၤဟံၣ်ဧါ, သုသးလီၤတၢ်ထူးတၢ်တီၤဧါ, ကဲ တဲပကဘါထုကဖၣ်တၢ် ဖဲပှၤထီၣ်ဆှၢအီၤအခါန့ၣ် ပှၤတဲဒၣ်လၢတီၢ်လီၤတၢ်ထုကဖၣ်အဂ့ၢ်အကျိၤ, အဝဲသ့ၣ်ခံဂၤန့ၣ် အမဲာ်တဆှး အိၣ်အဃဲၤဃဲၤ ပသးလီၤပဖိ 12 ဂၤ, အိၣ် လီၤဆီလီၤ, နကွၢ်ဒီး အဆ့အီၤတဂ့ၤ အိၣ်ဧါ, အမါန့ၣ်ကအိၣ်ဒၣ် ပေါင် 80 မး ကဘၣ်အိၣ်ဧါ, အိၣ်ဧါ ထဲအဃံတကျီ အဝၤတဂၤန့ၣ် အဂံၢ်ဘါယကနၣ် ထဲသိးသရၣ်ဟ့ၣ်သါနၤ တတၢ်အိၣ်ဒံး, တၢ်န့ၣ်မး သးလီၤအဖိ 12 ဂၤ, သရၣ်လၢအဘါထုကဖၣ်တၢ်လၢမၤတဘၣ်ဘၣ်ဘါထုကဖၣ်လီၤ. ဘၣ်ဆၣ်ဒီးအနီၢ်နီၢ်လၢအဖိအိၣ် 12 ဂၤပှၤပှၤန့ၣ်, ယတဲအီၤနမၤဒ်လဲၣ်ဃီလဲၣ် နဖိအိၣ် 12 ဂၤ, အဝဲတဲဒၣ် တလိၣ်ဘၣ်တဲဒၣ် တလိၣ်အါစ့ဘၣ်တဲဒၣ် နသးဝံၣ်တၢ်တယုၢ် နဖိအိၣ်တဂၤလီၤ, သးဝံၣ်တၢ်တယုၢ် ဖိအိၣ်တဂၤလီၤ. တၢ်တခါဟိးအမနုၤညါသရၣ်ဆါဆါတဲဒၣ် မ့ၢ်ဒၣ် သရၣ်တဂၤလၢ အဂုာ်ကျဲးစၢးတၢ် ဖဲနာ်က့ကဲထီၣ်အခါန့ၣ် တၢ်ခဲလၢာ်လီၤပှီၢ်အိၣ်တ့ၢ်တၢ်ထဲတၢ်ဘါစုဖိတဖျၢၣ်လီၤ. တဘျီန့ၣ် အဝဲစံးထီၣ်ပတြၢၤကစၢ်ယွၤ ပှၤကိးဂၤဒဲးဘၣ်ကီဘၣ်ခဲဒီး သးအုးအခါန့ၣ် အဝဲတဲ ကစၢ်ယွၤဧၢ နဒုးထီၣ်ဝဲလၢနစိနကမီၤအဃိသတး ပသးခုလီၤ. တၢ်ခဲလၢာ်လီၤပှီၢ်အိၣ်တ့ၢ်ထဲ သရိာ်တဖျၢၣ်လီၤ. အဝဲသးခုဂၤဒီး ဒီးပှၤကွၢ်တသ့လိၤ ဒီးဘၣ်ဒီးပှၤဟံၣ်အီၤလီၤပှီၢ်ခဲလၢာ် အဝဲဟံၣ်နာ်က့လီၤပှီၢ် ဘၣ်ဆၣ်အိၣ်တ့ၢ်တၢ်ထဲသရိာ်တဖျၢၣ်ဒီး အဝဲသ့ၣ်က့ၤမၤထီၣ်ဝဲ ဒီးဖဲ ဘူၣ်ထီၣ်ဘါထီၣ်ယွၤအခါန့ၣ် အိၣ်ဘှံးနံၤန့ၣ် ပှၤဟဲအပှဲၤလီၤ. အဝဲသးဝံၣ်တၢ်စံးကၠဲးလီၤ. ဒီးယလဲၤအခါန့ၣ် အဝဲမ့ၢ်ဆဲးန့ၢ်အဖိအလံၤလၢ တၢ်အိၣ်ဖှိၣ် အဖိအိၣ် 12 ဂၤ အလံၤအီၤအိၣ်အဂၤ 10 လၢတၢ်န့ၣ်အဃိသတး တၢ်အိၣ်ဖှိၣ်တဝာ်န့ၣ်အိၣ်ထဲအဝဲမျိုး မ့ၢ်ဘၣ်တဲဒီး မ့ၢ်စ့ၢ်ကီးနီၤ တၢ်သူၣ်ခုသးခုဒီး ကဲထီၣ်တၢ်မၤလိလၢပဂီၢ်စ့ၢ်ကီးလီၤ. ပထံၣ်ဘၣ်လၢပှၤတဂၤအံၤ ကစၢ်ယွၤမၤဘျုးအီၤဒီး အဝဲ ဒိၣ်ထီၣ်ဒ်လဲၣ်နီၤ တၢ်လၢဖီဒ့ၣ်ညါန့ၣ် အဝဲဒိၣ်ထီၣ်ဒ်လဲၣ် မ့ၢ်တၢ်ထံၣ်လဲၣ် ပတထံၣ်ဘၣ်. ဒီးပှၤတဂၤဃဲၤသ့အဖိအိၣ်ဒ်လဲၣ် ပတသ့ၣ်ညါဘၣ်. အဝဲတၢ်ဖံးတၢ်မၤကဲထီၣ်သးဒ်လဲၣ် ပတသ့ၣ်ညါ. အိၣ်လံ 92 နံၣ်လံ. ယထံၣ်အီၤတဘျီဒီး တၢ်ဘၣ်သူၣ်ဘၣ်သးယဲ ယတဲ ဟ့ၣ် ယအဲၣ်ဒိးသ့ၣ်ညါနတၢ်ခူသူၣ် နလၢဝဲဆဲးသံဆ့န့ၣ် အဝဲတဲ အိ မ့ၢ်တဲယအဲၣ်ဒိးတဲနၤ ယတၢ်လဲၤခီဖျိ လၢ အနံၣ် 70 အတီၢ်ပူၤန့ၣ် ကစၢ်ယွၤဆှၢယၤ တၢ်အိၣ်ဖှိၣ်တဖုယဘၣ်တီခိၣ်ရိၣ်မဲဒ်လဲၣ် ယအဲၣ်ဒိးဟ့ၣ်ခီဟ့ၣ်နီၤ မံဒီးယၤ ယတဲယကမံန့ၣ် မုၢ်နၤခီနသးကမံအီၤဒီး ဟါခီလီၤလၢအဝဲကတဲာ်ကတီၤတၢ်လီၢ်လၢအကပၤ ဒီးယတဲတၢ်လီၢ်တခါမ့ၢ်တၢ်လီၢ် အိ မံစၢ်အီၤဖဲအ့စ့တၢ်လၢညါန့ၣ် ယမၤမံအလီၢ်လီၤဒီး တၢ်တခါတကး ဒီးလၢခိၣ်ထးအီၤန့ၣ် မၤဂၤဝဲဒၣ် ကျောက်ပြားတဘ့ၣ်အလီၤ. ယတဲကျောက်ပြားတခါမနုၤလဲၣ် အိၣ်ဒီးပှၤမံပှၤသၣ် အဝဲတဲ တၢ်ဝဲန့ၣ်မ့ၢ်ဒၣ်ယမါအကျောက်ပြားလီၤ. ပှၤလၢပာ်လၢတၢ်သွၣ်ခိၣ် ယလဲၤအိးထီၣ်က့ၤလၢကူၣ်ဒီး ယဟဲက့ၤပာ် မ့ၢ်တၢ်မၤတဖးအိၣ်ဒၣ်ယဖးတဂၤအဃိဒၣ် ဟဲက့ၤပာ်ဖဲ ဒီးယကဘၣ်မံဖဲကျောက်ပြားအခီၣ်ထံးဧါ ယမံအဆင်တပြေ ယတဲ တၢ်ဘျုးလီၤနီၤ ယတအဲၣ်ဒိးမံလၢနမါလီၢ်ဒံးဘၣ်နီၤ ဝံသးစူၤယၤလီၤ လၢခံတတီၤ ယကဟဲဒီးယဘၣ်တဲဘၣ်အီၤမ့ၢ်ဒ်ယဟဲက့ၤလီၤ. အခီပညီန့ၣ် တၢ်လၢပှၤတဂၤအံၤန့ၣ် မ့ၢ်ပှၤလၢ နာ်ဝဲဒၣ်ကစၢ်ယွၤလီၤတံၢ်လီၤဆဲးကွၢ်, အဖိကအိၣ် 12 ဂၤလၢနာ်လီၤ, ဒီးတၢ်ဖံးတၢ်မၤခဲလၢာ်လၢနာ်လီၤ, ဒီးလၢတၢ်န့ၣ်အဃိသတးကစၢ်ယွၤ မၤဝဲဒၣ် ဟ့ၣ်လီၤအီၤတၢ်စိတၢ်ကမီၤ, တကးဒံးဘၣ် တၢ်ဆိၣ်ဂ့ၤသ့ၣ်တဖၣ် အဝဲဒိၣ်ထီၣ်ဒ်လဲၣ်. တၢ်လၢသးပှၢ်သဝီန့ၣ် ဒိၣ်ထီၣ်ဒ်လဲၣ် ပတဲတဘၣ်. တၢ်ထံလုၢ်ဘၢန့ၣ် တၢ်ခဲလၢာ်ဟါမၢ်အိၣ်တ့ၢ်ဒၣ်ထဲ သရိာ်တဖျၢၣ်လီၤ. ပှၤသံလီၤ, ပှၤဟါမၢ်လီၤ. ဘၣ်ဆၣ်ဒီး နမ့ၢ်လဲၤကွၢ်မဆါအံၤန့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်ဖးဒိၣ်, အဝဲဘၣ်တူၢ်လိာ်ဝဲဒၣ် ကဝီၤတၢ်မၤလိသ့ၣ်တဖၣ်, သရၣ်သမါတၢ်မၤလိသ့ၣ်တဖၣ်, လၢတၢ်န့ၣ်အဃိသတး ကဲထီၣ်တၢ်မၤလိလၢပဂီၢ်, ပှၤတဂၤလၢအနာ်ဝဲဒၣ်ကစၢ်ယွၤဒီး အဝဲသ့ၣ်တူၢ်လိာ်ဝဲဒၣ်ကစၢ်ယွၤတၢ်ဘၣ်အသးန့ၣ် အဝဲတလီၤတူာ်လီၤကာ်ပထံၣ်ဘၣ်. မ့မ့ၢ်လၢ verse 3 န့ၣ် ပကထံၣ်ဘၣ်ဝဲလၢအဆၢ 3 ဆၢ 1 ဆၢန့ၣ်, ဒ်ဖီဒ့ၣ်ညါအသိးယမဲထီၣ် လၢပှၤတ့လီၤယၤစုပူၤ, လၢယဂီၢ်ယ့ၣ်ၡူးကွၢ်ဆိကမိၣ်, ဒီးသန့ၤယသးလၢအီၤ. ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်ကတိၤစ့ၢ်ကီးလီၤ. မ့ၢ်ဒၣ်ဝဲ ကစၢ်ယ့ၣ်ၡူးခရံာ်အတၢ်ကတိၤနီၢ်နီၢ် လီၤတံၢ်လီၤဆဲးစ့ၢ်ကီးလီၤ. အဝဲအိၣ်ဒီးတၢ်ဆိကမိၣ်လၢပဝဲပဂီၢ်ကိးဂၤဒဲးလီၤ. ကစၢ်လၢအတ့ပှၤအိၣ်ဒီးတၢ်ရဲၣ်တၢ်ကျဲၤလၢလၢပှဲၤပှဲၤအဃိသတးလီၤ. ဒီးတၢ်မၤလိလၢဖီဒ့ၣ်ညါမ့ၢ်မနုၤလဲၣ်. တနံၤညါအံၤ ပတၢ်မၤလိအခိၣ်တီမ့ၢ်ဝဲဒၣ် ဖဲယမၤလိဖီဒ့ၣ်ညါ မ့ၢ်မနုၤလဲၣ်. အခီၣ်ထံးတဘီန့ၣ်တဲဝဲဒၣ် ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ. ခံမံၤတမံၤတဲဒၣ် သးဒ့ဒီတဂ့ၤ, ဒီးသၢမံၤတမံၤန့ၣ် အိၣ်မူဒ်သိးကစၢ်ယွၤအတၢ်ဘၣ်အသးလီၤ. မ့ၢ်ဝဲဒၣ်တၢ်မၤလိလၢဖီဒ့ၣ်ညါလၢတၢ်သးဝံၣ်သၢဆၢ တကးဒံးဘၣ်လၢ လံာ်မးသဲအဆၢဒိၣ် 6 အဆၢဖိ 27 န့ၣ် ပထံၣ်ဘၣ် ပဘၣ်မၤလိတၢ်လၢဖီဒ့ၣ်ညါတဲဒၣ် တၢ်မၤလိတခါအံၤ ပမ့ၢ်မၤလိ ပတုၤပထံၣ်ဘၣ်ဖီဒ့ၣ်ညါတဖီ အိၣ်လၢပျီပူၤဒီး ကဲထီၣ်တၢ်မၤလိဒီး ကဲထီၣ်တၢ်ဂံၢ်တၢ်ဘါ လၢတၢ်န့ၣ်အဃိသတးလီၤ. ပဘၣ်မၤလိဝဲဒၣ်တၢ်လီၤ. တၢ်ဒိၣ်ဝဲတခါ တဘျီန့ၣ် ပှၤသၢဂၤဒီးချံဒီးလဲၤတၢ်, လဲၤတၢ်လၢချံ, လၢထံကျါ, ဖဲန့ၣ်အခါန့ၣ် ပှၤလၢအအိၣ်လၢအမဲာ်ညါတဂၤန့ၣ် မ့ၢ်ပှၤတဂၤလၢအအိၣ်ဝဲဒၣ် ကသံၣ်ဃ့တဲဒၣ် ဆေးကျောက် တဲဒၣ်, တၢ်လၢ ဆေးကျောက် န့ၣ် တုၤလၢပှၤအိၣ်န့ၣ် အိၣ်ခံမံၤ တမံၤန့ၣ် ထံၣ်တၢ်ဖးဒိၣ် ဆိကမိၣ်သးတၢ်ဆံးဆံး, တနီၤနီၤတၢ်ဆံးဆံးဖိ ဆိကမိၣ်သးတၢ်ဖးဒိၣ် အိၣ်တဲဒၣ် ပှၤမ့ၢ်ပှၤလၢအအိၣ် ဆေးကျောက်, မ့မ့ၢ်ခံဂၤတဂၤန့ၣ် မ့ၢ်ပှၤလၢအအိၣ်သံး အဝဲန့ၣ်မူအီၤလီၤနၤ လၢချံဖီခိၣ်န့ၣ်, မ့မ့ၢ်လၢအကတၢၢ်တဂၤန့ၣ် မ့ၢ်ပှၤလၢအအိၣ်ပံတဲဒၣ်, အဝဲဒၣ်မံခ့ယီၤယုာ်ဒၣ်လၢချံအလီၢ်ခံလီၤ. ပှၤသၢဂၤအိၣ်ဒၣ်ထဲစးလၢ ဒီးလီၤချံလဲၤ, အမဲာ်ညါတဂၤန့ၣ် မ့ၢ်ပှၤ ဆေးကျောက် သမါ အခၢၣ်သးဒီးပှၤအိၣ်သံး အကတၢၢ်တဂၤ ပှၤအိၣ်ပံ အိၣ်ထဲပှၤစဲးနီၤလီၤ. ဒီးအဝဲသ့ၣ်လဲၤလီၤ, ဒီးလဲၤတဘျီဒီး တဲဒၣ်လၢကျဲန့ၣ် လဲၤဝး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 ဝဲဒၣ် ကျဲအခါန့ၣ် ထံၣ်ဝဲဒၣ်လၢ သ့ၣ်ဒ့ဖိဆံးဆံးဖိတဒ့ ဟဲလီၤထွံ လၢအဝဲသ့ၣ်ချံခိၣ်ဒီး ကွၢ်ဆၢၣ်မဲာ်ဒီး တုၤလၢကွၢ်ဆၢၣ်မဲာ်ဝဲဒၣ် သ့ၣ်ဒ့ဖိတဝီ ပှၤလၢအအိၣ်လၢမဲာ်ညါတဂၤမ့ၢ်ဝဲဒၣ် ပှၤအိၣ်ကသံၣ်ဃ့အဃိသတး တုၤထံၣ်ဝဲသ့ၣ်ဒ့ ဆိကမိၣ်သးသ့ၣ်ဒ့ဖးဒိၣ်နီၤ ဟါ အဝဲ ကဲထီၣ်တၢ်ကီတၢ်ခဲ အဝဲကိးကလုၢ် ဟါ အခဲန့ၣ်ပကသံလီၤ အခဲန့ၣ်သ့ၣ်ဖူတဖုဟဲလီၤနၤဧၢ, တဂၤကဘၣ်ဒိဝဲလီၤနၤ, ဃ့ၢ်ယၤလီၤနၤ, နကဃ့ၢ်လၢချံဘီနဃ့ၢ်သ့ဧါ, တဝီအဝဲပျံၤတၢ်တဘျီဒီး အဝဲကအုကစွါ ဖဲန့ၣ် အ့န့ပိာ်ပိာ်ဖဲန့ၣ်အခါန့ၣ် မ့မ့ၢ် ပှၤအိၣ်သံးတဂၤဂဲၤဆၢထၢၣ် ဟ့ၣ် ဘၣ်မနုၤဘၣ်ပျံၤလဲၣ်, ပိာ်ခွါလီၤန့ၣ်, အိၣ်ဖျဲၣ်တနံၤဒီးသံတနံၤလီၤ, တိဆိၣ်တဲာ်လီၤ, ကၠါဆိၣ်ကဲာ်လီၤ ဟဲစ့ၢ်မုၢ်ဆါ, အိၣ်ဖျဲၣ်နသ့ၣ်ဖူန့ၣ် ဟဲ တဲစးဃီ, အဝဲမ့ၢ်တသံဒီးပကသံ, ပမ့ၢ်တသံဒီးအဝဲကသံလီၤ, ဆဲးထူစးအီၤ, အဝဲမ့ၢ်ပှၤအိၣ်သံးဒီးအဝဲအသွံၣ်န့ၣ် ခးကၠါကၠါ, ဖဲန့ၣ်အခါန့ၣ် ပှၤလၢအအိၣ်ပံဒၣ်န့ၣ် အိၣ်လၢတၢ်လီၢ်ခံဒီးတဲ, ဟ့ၣ် မ့ၢ်သုမၤတၢ်မနုၤလဲၣ် စ့ၢ်ပျဲတဘီလၢ အပှၤတဲအီၤ တမ့ၢ်ဧၢ သ့ၣ်ဖူဟဲလီၤထွံဘၣ်, သ့ၣ်ဖူမ့ၢ်ဟဲလီၤထွံဒီး ရှောင်အီၤမး, ပကအိၣ်ဒၣ်လၢ ငြိမ်းချမ်းရေး မး, အဝဲကအုကစွါဒီး တဲဒၣ်လၢသးမံန့ၣ် အစ့ၢ်ပျဲလၢဃီ, ပှၤသၢဂၤအံၤပထံၣ်ဘၣ်လၢ တုၤအကွၢ်ဆၢၣ်မဲာ်ဘၣ်ဝဲဒၣ်တၢ်တခါတခါ တၢ်မူးတၢ်မၤခါန့ၣ် ပှၤလၢအ က့ၤ တုံ့ပြန် ဝဲဒၣ် က့ၤ မၤကဒါက့ၤတၢ်အီၤန့ၣ် တဒ်သိး, ပှၤလၢအအိၣ် ဆေးကျောက် တဂၤ ပှၤတဂၤန့ၣ် အဝဲပျံၤတၢ်, အဝဲပျံၤတၢ်ဒီးအိၣ်ဒီးတၢ်သးဒ့ဒီလီၤ, ဒီးအဝဲန့ၣ်အိၣ်ဒီးတၢ်ကိၢ်တၢ်ဂီၤဖးဒိၣ်, မ့မ့ၢ်ပှၤအိၣ်သံးတဂၤတမ့ၢ်ဘၣ်, မ့မ့ၢ်လီၤ အဝဲကဆဲးထူလီၤ, တၢ်မနုၤမနုၤကထံၣ်တလိၣ်ဘၣ်, မ့ၢ်သံဒီးဝံၤလီၤ, အဝဲ မ့မ့ၢ်လၢပှၤအိၣ်ပံတဂၤတမ့ၢ်ဧါ, အဲၣ်ဒိးအိၣ်ဒၣ်အ့စ့စ့လီၤ, အဲၣ်ဒိးအိၣ်ဒၣ်မံခ့လီၤ, တအဲၣ်ဒိးကွၢ်ဆၢၣ်မဲာ်ဝဲဒၣ်တၢ်ဘၣ်, တဲဒၣ်. လၢတၢ်န့ၣ်အဃိသတး မ့မ့ၢ်ပဝဲပှၤခရံာ်ဖိ ပကကွၢ်ဆၢၣ်မဲာ်ဒ်လဲၣ်, ပထံၣ်ဘၣ်တၢ်မူးတၢ်မၤအခါန့ၣ် ပကမၤဒ်လဲၣ်, မ့ၢ်ပထါသးဝံၣ် 322 အဝဲတဲဝဲဒၣ်လၢအ chorus န့ၣ် တဲဝဲဒၣ် လၢတၢ်နးတၢ်ဖှီၣ်ဘၣ် ယအိၣ်အဃိ ယလီၤဘှါဒီးယသးဘၣ်ဆီၣ်သနံးနၤမး. ခဲအံၤယန့ၢ်ခရံာ်တၢ်သိၣ်လၢလၢဖီဒ့ၣ်ညါ, ဒီးလၢအပူၤယဒိးန့ၢ်တၢ်အိၣ်ဘှံးနၤ. Chorus တခါအံၤန့ၣ် မ့ၢ်ဝဲဒၣ်တၢ်အနီၢ်သံလီၤ. ဘၣ်မနုၤလဲၣ် တုၤပှၤတဂၤအံၤကွၢ်ဝဲဒၣ် ဖီဒ့ၣ်ညါန့ၣ် အဝဲမၤန့ၢ်တၢ်အိၣ်ဘှံး, ဘၣ်မနုၤလဲၣ်န့ၣ် မၤန့ၢ်တၢ်သိၣ်လိစ့ၢ်ကီးလီၤ. အဝဲတုၤအမၤန့ၢ်ခရံာ်ဒီး တၢ်မနုၤတခါဂ့ၤတခါ မ့ၢ်ဆီၣ်သနံးအီၤန့ၣ်, မ့ၢ်ဆီၣ်သနံးအီၤန့ၣ် အဝဲတလိၣ်ဘၣ်. အဝဲအိၣ်ဒီးတၢ်သး တၢ်နာ်လၢကစၢ်ခရံာ်အအိၣ်လီၤ. တၢ်သိၣ်လိလၢဖီဒ့ၣ်ညါ, တၢ်သိၣ်လိလၢဖီဒ့ၣ်ညါ, အခီၣ်ထံးတဘီန့ၣ်တဲဒၣ် ဖီဒ့ၣ်ညါန့ၣ် မ့ၢ်ကစၢ်တၢ်ဘၣ်တ့လီၤ. ပကွၢ်က့ၤ ဒီးဒ်ကစၢ်ဒုးထီၣ်အီၤ ဃံလၤဒီးစီဆှံဒီးလီၤအဲၣ်လီၤကွံလီၤ. လၢကစၢ်အဘျုးအဃိလီၤ. ခံဘီတဘီန့ၣ် ဖီဒ့ၣ်ညါတမၤတၢ်ဘၣ်, ဖီဒ့ၣ်ညါတလ့ၣ်တၢ်ဘၣ်, ဘၣ်ဆၣ်ဃံလၤဒီး ဒိးန့ၢ်ဒံးပှၤကညီအတၢ်ဘၣ်တ့သ့ၣ်တဖၣ်, တၢ်မၤခဲလၢာ် ဒီးတၢ်ကီတၢ်ခဲတအိၣ်လၢအဂီၢ် လၢကစၢ်အဘျုးအဃိလီၤ. မ့မ့ၢ်အကတၢၢ်ဒီး ဒ်သိးဖီဒ့ၣ်ညါ လၢပမ့ၢ်တၢ်ဘၣ်တ့လၢယွၤစ့ၢ်ကီးလီၤ. ပသူၣ်ကိၢ်သးဝီအလီၢ်တအိၣ်ဘၣ်. နာ်လၢယွၤကဆှၢပှၤကိးနံၤဒဲးန့ၣ်လီၤ. ပာ်ဆူၣ်သးဒီးကွၢ်လၢ်ယွၤအတၢ်မၤဂ့ၤ မ့ၢ်ဝဲဒၣ်ဖီဒ့ၣ်ညါအတၢ်မၤလိလီၤ. ပှၤတဲဒၣ် သရၣ်တဂၤအမံၤလၢ Joseph Gilmore တဲဒၣ်, တၢ်လၢသရၣ် Joseph Gilmore တဂၤအံၤ မ့ၢ်ပှၤအိၣ်လၢကီၢ်အမဲရကၤလီၤ. မ့ၢ်ပှၤအိၣ်လၢကီၢ်အမဲရကၤဒီး အဝဲအိၣ်လၢ Philadelphia ဒီး အဝဲန့ၣ် တနံၤတခီန့ၣ် လဲၤဆူတၢ်ဘါကၠိ ဒ်သိးအမူဒါအိၣ်သကိး အဝဲဟ့ၣ်တၢ်မၤလိ ဟ့ၣ်တၢ်မၤလိ ဝံၤဒီးဘါယွၤ စံၣ်တဲၤတဲလီၤတၢ်ဒီနံၤလီၤ. ပှၤတဂၤအံၤ အိၣ်ဖျဲၣ်လၢ 1834 ဒီး အဝဲယွၤကိးက့ၤအီၤလၢ 1918 မ့ၢ်ပှၤအမဲရကၤဖိလီၤ. အဝဲစံၣ်တဲၤတဲလီၤတၢ်တနံၤန့ၣ် ထါစံးထီၣ်ပတြၢၤ 23 တဲဒၣ် ယွၤမ့ၢ်ယပှၤကွၢ်သိအဂ့ၢ်အကျိၤလီၤ. ဒီး အဝဲစံၣ်တဲၤတဲလီၤတၢ်တနံၤန့ၣ် သးစီဆှံထီၣ်ဘၣ်. အဝဲစံၣ်တဲၤတဲလီၤတၢ်မုာ်မးမုာ်လီၤ. ဒီးအတၢ်စံၣ်တဲၤတဲလီၤန့ၣ် တသးပ့ၤနီၣ်ဝဲ က့ၤသ့ၣ်နီၣ်က့ၤဝဲ ဘါယွၤဝံၤလီၤ. ဒီးဒဲဖိတဖျၢၣ်အတၢ်ကွဲအီၤ မ့ၢ်ဝဲဒၣ် ဖိစၢၤ Watson တဲဒၣ် ဖိစၢၤတဂၤလီၤ. အဝဲမ့ၢ်ဒၣ်ပှၤထူစံၣ်ဖိလီၤ. အိၣ်ဒၣ်လၢဒဲ သရၣ်ဧၢ, နဘါယွၤတနံၤညါအံၤ မ့ၢ်ဝံၤန့ၣ် ဟဲအီၣ်မ့ၤဒီးယၤ. အဝဲလဲၤဆူပှၤဒဲဖိတဖျၢၣ် မ့ၢ်ဒၣ်အိၣ်ဒၣ်လၢပျီပူၤလီၤတဲဒၣ်. ဒီးအကပိာ်ကပၤန့ၣ် အိၣ်ဒၣ်ထဲနီၤ ပမ့ၢ်ဘၣ်တဲန့ၣ် အိၣ်ဒၣ်ထဲဖီဒ့ၣ်ညါသ့ၣ်တဖၣ်မဲထီၣ်. အဝဲလဲၤဆ့ၣ်နီၤဝဲဖဲန့ၣ်, လဲၤဆ့ၣ်နီၤဝဲ ပှၤဒုးအီၣ်မ့ၤဒီး အဝဲအီၣ်မ့ၤ ဖဲန့ၣ်အခါန့ၣ် သ့ၣ်နီၣ်ထီၣ်က့ၤဒၣ်အတၢ်စံၣ်တဲၤတဲလီၤလီၤ. အတၢ်စံၣ်တဲၤတဲတဟါမၢ်အီၤဘၣ်, က့ၤသ့ၣ်နီၣ်ထီၣ်က့ၤဝဲ, ဒီးတုၤလၢအကွၢ်လီၤဝဲဒၣ်တၢ်အီၣ်တၢ်အီအခွးအခါန့ၣ် ထံၣ်မှံဝဲဒၣ်လၢလံာ်မဲာ်ဖျၢၣ်သ့ၣ်တဖၣ် ထါလံာ်မဲာ်ဖျၢၣ်သ့ၣ်တဖၣ် မ့ၢ်တၢ်လီၤဆီဖးဒိၣ်. တဘျီဒီး လံာ်မဲာ်ဖျၢၣ်သ့ၣ်တဖၣ်န့ၣ် အဝဲထံၣ်ဝဲ ဒ်သိးလၢပှၤဟဲပျးဒ် slide show လီၤ. တဘျီကဲထီၣ်တၢ်ကမၢကမၣ်လီၤ. ဘၣ်ဆၣ်သ့ၣ်ညါဝဲလံ, တၢ်ဝဲအံၤမ့ၢ်ဒၣ်ကစၢ်ယွၤအတၢ်ဒုးနဲၣ်ယၤလီၤ. အဝဲဃ့ဝဲဒၣ် ဖိစၢၤတၢ်န့ၣ် ဟ့ၣ်ယၤစးခိ, ပှၤဟ့ၣ်အီၤစးခိ, ဟ့ၣ်ယၤစၢၢ်ဘိဒီးပှၤဟ့ၣ်အီၤစၢၢ်ဘိ. တဘျီဃီဒီး အဝဲကွဲးလီၤဝဲဒၣ်ထါတယုၢ် တဲဒၣ် ယ့ၣ်ၡူးဆှၢယၤမုာ်သးဒိၣ်မး, တမ့ၢ်ယဟးတမှံၤန့ၣ်ဘၣ်, ဖဲဒၣ်ယလဲၤဖဲဒၣ်ယအိၣ်, ယွၤဆှၢယၤလၢအစုသးဘိ တဲဒၣ်. ဒီးပမ့ၢ်ဘၣ်တဲန့ၣ် အဝဲကွဲးထီၣ်ဝဲထါတယုၢ်န့ၣ် ကွဲးဝဲလၢဝံၤမးဒီးအီၣ်မ့ၤနုာ်တဲဒၣ်, မ့တမ့ၢ်န့ၣ်အီၣ်မ့ၤတနုာ်ဘၣ်. ကွဲးဝံၤဒီး ဟ့ၣ်ဝဲဒၣ်အမါ, ဒီးအမါန့ၣ်ဟံးန့ၢ်ဃာ်, ဒီးအဝဲသးပ့ၤနီၣ်ကွံာ်လီၤတၢ်သးဝံၣ်တယုၢ်န့ၣ် အဝဲအီၣ်မ့ၤဝံၤဒီး အဝဲက့ၤဆူအတၢ်အိၣ်တၢ်ဆိးလီၤ. လဲၤဘါယွၤတဘျီဘၣ်တဘျီဘၣ်ဆၣ် အဝဲတသ့ၣ်နီၣ်က့ၤဝဲအတၢ်သးဝံၣ်ဘၣ်. ကအိၣ် 3 နံၣ်မးဒီး မ့မ့ၢ်အမါတၢ်ဆှၢလီၤဝဲဒၣ် တၢ်သးဝံၣ်တယုၢ်ဆူ Watchman and Reflector magazine တဲဒၣ်. တဘျီဒီးတုၤပှၤအိၣ်ဖှိၣ်ရိဖှိၣ် တဘျီဒီး ပှၤတဲဝဲဒၣ်တၢ်သးဝံၣ်တယုၢ်အဂ့ၢ်လၢ သရၣ် Gilmore ကွဲးတၢ်သးဝံၣ်တယုၢ်မုာ်မး, လီၤဆံးပှၤကွၢ်ဒီး ပှၤတၢနုာ်က့ၤလၢ hymn book ညါ, အဝဲတသ့ၣ်ညါဘၣ်. လီၢ်ခံန့ၣ် လဲၤက့ၤဘါယွၤဂၤဒီးလၢ မုၢ်ကတၢ်ဘါကၠိတဘျီဒီး ထံၣ်ဝဲလၢပှၤသးဝံၣ်တၢ်သးဝံၣ်တယုၢ် အဝဲကမၢကမၣ်, အိ တၢ်သးဝံၣ်တယုၢ်လီၤဂာ်လၢယသ့ၣ်ညါ, ပှၤတဲတမ့ၢ်နသ့ၣ်ညါဘၣ် မ့ၢ်ဒၣ်နကွဲးလီၤ. ထဲန့ၣ်မး အဝဲသ့ၣ်နီၣ်ထီၣ်က့ၤအသး, ဒီးတၢ်သးဝံၣ်တယုၢ်န့ၣ် မ့ၢ်တၢ်သးဝံၣ်လၢအလီၤဆီလီၤ. ပမ့ၢ်ကွၢ်လၢ ထါသးဝံၣ်အယုၢ် 407 န့ၣ် ပကထံၣ်ဘၣ် ထါသးဝံၣ်လၢအဝဲ သရၣ် Gilmore ကွဲးဝဲဒၣ် မ့ၢ်ဒၣ်ထံၣ်ဘၣ်ဝဲဒၣ်ဖီဒ့ၣ်ညါဒီး ကဲထီၣ်ဝဲဒၣ်တၢ်သးဝံၣ်ကစၢ်ယွၤဖးဒိၣ်တယုၢ်, လၢတၢ်န့ၣ်အဃိသတး တၢ်သးဝံၣ်ကိးယုၢ်ဒဲးန့ၣ်အိၣ်ဒီး အဂ့ၢ်အကျိၤတဖၣ် အစိကမီၤတဖၣ် တမ့ၢ်ကဲထီၣ်ဝဲညီညီဘၣ်. ယ့ၣ်ၡူးဆှၢယၤမုၢ်သးဒိၣ်မး, တမ့ၢ်ယဟးတမှံၤန့ၣ်ဘၣ်. ဖဲဒၣ်ယလဲၤ ဖဲဒၣ်ယအိၣ်, ဆှၢယၤလၢအစုသးဘိ. လၢတၢ်န့ၣ်အဃိသတး တဟါညါအံၤ ပတၢ်မၤလိဒုး ပကမၤတၢ်ထဲလီၤ. ပစံးဘျုးဘၣ်သုကိးဂၤဒဲးလီၤ. ဘၣ်ဆၣ်ဒီး ယအဲၣ်ဒိးလၢ ပသရၣ်မုၣ်ဆၣ်လါမုၣ်ဒီးပသရၣ်ထံနီၤ ဝံသးစူၤဟဲသးဝံၣ်န့ၢ်ပှၤတၢ်သးဝံၣ်တယုၢ်ဘၣ်နီၤ, ပကသးဝံၣ်ဒီးပှၤကကနၣ် ဘၣ်လဲၣ် သရၣ်မုၣ် ဒီးမါဘၣ်, ဟဲပကသးဝံၣ်တၢ် ဒီးအဖံအီၤ သရၣ်မုၣ်ဖီကဘိၣ် ကဲ, ပှၤလၢသးအိၣ်ဒီးဟဲ ပကသးဝံၣ်သကိးဝဲနီၤ, ထဲပကထံၣ်ဘၣ်ပမဲာ်သးလၢ YouTube ပူၤ, ယအဲၣ်ဒိးကနၣ်တၢ်ဟီ ယသရၣ်ဒ်သးဝံၣ်တၢ် ယတနၢ်ဟူဘၣ်ဒံးဘၣ်, ကဲ 407 မၤကယီကယီ, ဒီးယသရၣ်မုၣ် ယသရၣ်မုၣ်မြောင်းမြအီၤ, ကဲ သရၣ်မုၣ်မြောင်းမြဟဲဘၣ်, ကဲ ပသးဝံၣ်သကိးတၢ်မၢ်,